ပဒံခးကိးနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီဒါယၣ်လီၤလံနီၤ, တဂီၤညါဒီးတၢ်ကိၢ်လီၤန့ၢ်ပှၤလံ ဒီပုၢ်ဝဲၢ် ပကဟဲကိးဘုလီၤနီၤ, အဝဲန့ၣ်ကွၢ်လၢပတၢ်ဂ့ၤ တပံ တဂီၤညါဒီးယဟဲကိးဘုလၢဝဲဃဲၤကျိနီၤ ဒီပုၢ်ဝဲၢ်နီၤ, ကိးကစၢ်ဘုလီၤနီၤ, ကဲ ခါခါဒီးမ့ၢ်ဝဲဒီး ပမုၢ်ဂၤမုၣ် ဒီးဖိဒိၣ်မုၣ် ဒီးမ့ၢ်ဝဲပိာ်မုၣ်ပိာ်ခွါဒီးကိးဘုလံနီၤ, ဟဲကၠီအၢဂီၤဆီနီၤ ဒီပုၢ်ဝဲၢ်, ခံဘ့ၣ်နီၤ, ခံဘ့ၣ်ဒီးဆိကမိၣ်တကဘၣ်ဖီတဘ့ၣ်လီၤနီၤ, ဟဲဆိကမိၣ်သးညီဟဲဒီးဒိယၤမးနီၤ, လီၤဒီးဟဲကၠီအၢဆီခံဘ့ၣ် ဆိကမိၣ်ဒီး ညီဟဲအါဘၣ်ကၠီဒီးဖီတဘ့ၣ်ကဲနီၤ သုမးနီၤ, ကဲအသုမး ဘၣ်နီၤ, ကဲ ဒီပုၢ်ဝဲၢ် ပတဲဘၣ် ပလဲၤကိးဘၣ်တကိးဘုအီၤ ညီဆီဘီဆီဘီတအိၣ်ဒီး အိၣ်လၢဆီမူအီၤ, ဆီဘီလၢ လီၤဘီကလီ တၢ်တကျါဘၣ်ထဲးဆူၣ်တမုာ်ဘၣ်ဒီး မ့ၢ်အီၣ်ဘၣ်ဒီးကဲနီၤ. မုၢ်ဂၤဒီးမိၢ်ပၢ်ကိးဘုလံ ဒီပုၢ်ဝဲၢ်. ဟါ, ထံဘူ, ကိးဘၣ်လၢကိးဘုနီၤ ဒီပုၢ်ဝဲၢ် လၢစံာ်ပျီပူၤနီၤ, တနံၤညါကိးဘုလၢစံာ်ပျီပူၤ. ကိးဘု ဒီပုၢ်ဝဲၢ် ကိးဘၣ်တကိးဘုနီၤ, နကွၢ်လၢပဘုတနံၤညါ, အဝဲဒီး နကွၢ်လၢသးလီၤဝဲတထံၣ်န့ၣ် ဘီပာ်န့ၣ် နကိးတထံၣ်န့ၣ် ကမ့ၢ်ကွၢ်လၢ သးလီၤဘီပာ်နီၤ, အဃ့ဒိၣ်လဲၣ်, အဃ့ဒိၣ်နီၤ, အကဲမူခိၣ်စူၤအါ, မူခိၣ်စူၤအါဘျီဝဲ အထူၣ်လီၤတၢ်လီၤဝဲသးလီၤတဲအါ, နံၤညါ, သးလီၤတဲအါ ပှၤတနံၤညါအံၤ, တံၤနိမကွံတဟဲဒီး, တံၤနိမကွံမ့ၢ်ဟဲဒီး တဲလီၤနံၤတၢ်မုာ်နၤ ဟဲလၢ, ဟဲဘၣ်လၢငါအါဂၤလီၤ, ဟဲဘၣ်လၢငါအါဂၤ, ဝဲဒၣ်န့ၣ်ညါ ယဟဲဒၣ် ပၢ်ဒီး, ပၢ်ဒီးနီၢ်မုၣ်ကီၢ်နီၤ, ကၠိမုၣ်ကီၢ်ဒီး, ပၢ်ဒီးမုၣ်ကျီၢ်နီၤ, မုၣ်ကျီၢ်ဖီ, ပၢ်ဒီးမုၣ်ကျီၢ်ဖီန့ၣ် မုၣ်ကျီၢ်န့ၣ် မိၢ်ကဲကီၤလၤယဲလီၤ, ပၢ်ကဲပှၤကညီ, ပၢ်ကဲကီၤလၤလီၤ, အပၢ်ဒီးကဲကီၤလၤယဲလီၤ, အဖိမုၣ်ကဲက့ၤလၢပှၤကညီ. အီ နတဲကီၤလၤဘၣ်လၢၤဝဲလဲၣ်တဘျီညါ, ဘၣ်ဒံးဧါ, ဆိသးလၢနတဲကီၤလၤတဘၣ်လၢၤဘၣ်ဃီဒီး, ဟါ, တဲကီၤလၤဝါဝဲ ဒိၣ်တၢ်ပိာ်မုၣ်ညါဝါယဲန့ၣ်ဘၣ်ရဲဒီး, နမ့ၢ်တဲကီၤလၤဝါဒီး, ယဆိကမိၣ်ဒီး ပုၢ်လဲၤအိၣ်လၢကီၢ်ချၢကျါဒီး တဲပှၤကညီတဘၣ်လၢၤဘၣ်, တဲပှၤကညီဘၣ်လၢၤဘၣ်ဘၣ်ဒီး, ဒီးဃုမိၢ်နီၤ, အလၢအိၣ်ဖျဲၣ်လီၤကီၢ်ချၢကျါဒီးနီၤ, တဲဘၣ်ဘၣ်, တဲကီၤလၤဝါလဲၤလဲၤလီၤဝဲန့ၣ် ဘၣ်လၢ်လီၤဘူးဘူးလီၤ, ယခိၣ်မၤယတဲဒုး, မၤတဲနၤဘၣ်လၢ်ဘူးဘူးလဲၣ်, ဘၣ်လၢ်လီၤနတီၢ်တကဲး, မ့ၢ်ဧါ, လၢဝဲကိးဘၣ်တကိးဘုနီၤ, တနံၤညါဒုး, မူခိၣ်ယီၤဒီး သးခုမးဒီးနီၤ ဖိမ့ၢ်နီၤ, မ့ၢ် တၢ်ကိၢ်ယၤကမီၤ, သးမံၤတဘျီလံ, သးမံၤဒီးမံၤဟဲမုၢ်ကီၢ်နံၤတဘျီလံ, ဘၣ်ယဝဲ နံၤခီဘ့ၣ်ပူၤ, နံၤဘုကျါ, နမံၤဘုကျါန့ၣ်ယၤ, နမံၤမီၢ်လၢကူဘုန့ၣ် ခီဘ့ၣ်န့ၣ်, ဘုကိးလီၤကစၢ်သးလီၤ. က့ၤတ့အီၣ်ဆီယၤ, က့ၤတ့အီၣ်ဆီဒီးဃုမး, ကိးဘုမုၢ်အခုဘၣ်, ကိးဘုဒီးကၢ်သပှၢ်ဒီးဘုဒီးပကိးမုၢ်ဝဲ ပကိးမုၢ်, ပာ်လၢပနီၢ်ဆံးခါဒံးဒီး, ကိးဘုတၢ်ဘၣ်ဖဲတစုဒီးလၢညါ, ကိးဘုချ့ကလၢန့ၣ်ဒီး, ဘုဃ့ညါကဲန့ၣ် အဝဲဃ့လီၤပာ်ဃီညါနကိးမုၢ်ကတၢၢ်, ဘီလၢနဘၣ်ဒိးလီၤ. နကိးဘုမုၢ်မး ဒီပုၢ်ဝဲၢ်နကွၢ်ပဘုသၣ်ဂ့ၤမးနီၤ, တမ့ၢ်တၢ် မူခိၣ်စူၤဝဲတၢ်အါဟီ, နာ်က့ဒီး ပတၢ်ဒ်အဃ့ဘၢဘၢန့ၣ်ဒံးဘၣ်နီၤ, နကဟ့ၣ်ကိးနီၢ်ခုမိၢ်ဒ်နကွၢ်လၢထးကဲဘၣ်လဲၤဒီးနီၢ်ခုမိၢ်နီၤ ဒီပုၢ်ဝဲၢ်, နမၤလီၤစု မၤဆူၣ်ဆူၣ်ဘူးယဲၢ်ဘၣ်ပျံၤက့ၤ. မၤစၢၤပၠးလၢကီၢ်ဘိမး. မၤလၢကီၢ်ဘိဒီးပနံၤဟီ, နဒ်ကပိာ်လိၤဟီဒီးနမၤယါန့ၣ်, ကဲ ကမၤနီၢ်ခုမိၢ်ကိးထံနီၤ ဒီပုၢ်ဝဲၢ်, ဒီပုၢ်ဝဲၢ်ကိးဘၣ်တကိးဘုနီၤ, အံၤမုၢ်မးလၢခီၣ်ဘ့ပူၤနီၤ, တခီညါဟဲကိးဘုလၢခီၣ်ဘ့ပူၤနီၤ ဒီပုၢ်ဝဲၢ် ကစၢ်ဘုလီၤနီၤ, မ့မ့ၢ်လၢခီၣ်ဘ့ဖဲဖျါလၢ်လၢ်ဘ့ၣ်န့ၣ် ပကိးပှ့ၤလံနီၤ, ကဲပံအံၤ, ပံအံၤဒီးအီၣ်ဝံၣ်မး ဒီပုၢ်ဝဲၢ်, ပံအံၤယိာ်, လၢအံၤမ့ၢ်ပှၢ်ပိာ်ခွါ, ပှၤပလးတီးမး, တနံၣ်ညါပှၤကစၢ်သးဘၣ်ဒိယဲၢ် ဒီပုၢ်ဝဲၢ်, ဘုခ့မဲာ်ထီၣ်ကယၤပာ်, တကိးဘၣ်ဘုထီၣ်ထီၣ်ဘၣ်နီၤ တဘုနီၤ, သးဘၣ်ဒိတကဲးနီၤ. ဘၣ်ဒိယၤ, ပှၤဘုလၢဘုနီတဘျီ, ဘၣ်သးကိးဘုတကဲလီၤလံဒီး, ပှၤဘုသၣ်လီၤဆူဘီကလၢ်, ဘုသၣ်ဒ်ဒီပုၢ်ဝဲၢ်, လီၤဆှံဘၣ်ညါနကွၢ်ကွၢ်လၢနီၤ ဒီပုၢ်ဝဲၢ်, ကတၢၢ်တၢၢ်လီၤဝဲ, ပှၤမၤတဘၣ်လၢၤဘၣ်. နံၣ်ညါဘုသၣ်ဂ့ၤနီၤ တဘုနီၤ, ပ့ဘၣ်နီၤ, အံၤဒီပုၢ်ဝဲၢ် မ့မ့ၢ်ပဘုခ့လၢကျးအီၤဒီး အကဲဘုခ့လၢတူၢ်တၢ်လီၢ်ခံနီၤ, အဝဲထူၣ်တလီၤတီၢ်ဝဲအါအါယဲၢ်ဘၣ်, မ့မ့ၢ်လၢပတၢ်လၢနီၢ်ဘိကလီကျးလီၤဒီး, မဲာ်ထီၣ်ဒီးဒိၣ်နီၤ တဘုနီၤ, မၤတဘၣ်ဘၣ်နီၤ တၢ်ဖံးအီၣ်မၤအီၣ်ယဲၢ်လီၤ ဒီပုၢ်ဝဲၢ်နီၤ, ဒီး အိၣ်ဒီးအီၣ်ဘၣ်န့ၣ်န့ၣ် အိၣ်ဒီးစိန့ၣ်န့ၣ်ခီဒီး မ့ၢ်စိနၤသ့ၣ်ခဲမိၢ်န့ၣ်ဒီး ပကအီၣ်ဘၣ်က့ၤလၢရးဟီဆိကမိၣ် ကန့ၣ်လီၤနီၤ တဘုနီၤ, ပှၤကညီတဘၣ်လိၣ်တူၢ်စိဘၣ်နီၤ, တူၢ်စိပ့ဘၣ်နီၤ, ပကဟဲကးကွၢ်လၢအံၤနီၤ ကိးဘုမုၢ်နီၤ, ကိးဘုမုၢ် ခုမိၢ်, ထးဂ့ၤဒ်အံၤ, ထးဂ့ၤဒ်အံၤဘၣ် ထုးမ့ၢ်ဆူၣ် ဒီး ထးဂ့ၤမတၤထုးအီၤန့ၣ်နၤ ကန့ၣ်လဲၣ်, ဘုန့ၣ် ပှၤကိးဒၣ်န့ၣ် ပှၤဝံၣ်လီၤထးဂ့ၤခိၣ်ကွၢ်ကွၢ် နမၤဟဲန့ၣ် နစုနၢကလီၤတဲ, နလိၣ်ဘၣ်ထးဂ့ၤဘ့ၣ်နၤ ဘၣ်နစုနၢတဲန့ၣ်ဘၣ်, လဲၤကၠီၤန့ၣ်နၤလၢထးဂ့ၤလၢဒ်သိးနကိးတဘၣ်တၢ်နီတမံၤဘၣ်ဘ့ၣ်, ပှၤတထုးဝဲကန့ၣ်ဘၣ်, ပထုးန့ၣ်နၤ ကၠီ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 ဒီး, ထးဂ့ၤတအံၤဘၣ်န့ၣ် သ့ၣ်န့ၣ်မၤထူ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 , တဂၤမၤလိနၤယၤန့ၣ်လီၤ. ဒီးဟဲကိးဘုဒီးပှ့ၤန့ၢ်ထးဂ့ၤကဲသ့ပျဲဒီး, တဲအါဒီးနၤဘျဲလံ, ထးဂ့ၤပှ့ၤဒိၣ်ထီၣ်ဘုအီၤဒီးလီၤပဲဒီပုၢ်ဝဲၢ်, လဲၤလဲၤ, ဖဲလီၤ, ဂၤမုၣ်, နဲဒၣ်မုၢ်ဧါ, ကိးမုၢ်မး, မုၢ်မုၢ်လီၤနီၤ ဂၤမုၣ်နီၤ, ဂၤမုၣ်နတဟဲက့ၤဝံနဘုဒံးဧါ. ဟဲက့ၤဝံဘုသ့ဧါ, ပကဝံတသ့ဒီး ငါလၢကါဒီး ကါလဲၤတသ့ဘျီ, ကျဲတဂ့ၤဟီဒံးဘၣ်နီၤ, ပှၤယမုၢ်ဂၤမုၣ်ဒီး အဝဲမၤဝံၤလံနီၤ အိၣ်ခိးလၢမီတကါလီၤဒီပုၢ်ဝဲၢ်နီၤ, အဝဲကစၢ်ဝံၤတကဲဘၣ် တၢ်အိၣ်ဆူၣ်အိၣ်ချ့တဂ့ၤဘၣ်နီၤ မုၢ်ဂၤမုၣ်နီၤ, မ့မ့ၢ်ဒ်သိးလၢညါဒီးနီၤ ဂၤမုၣ်နီၤ တၢ်အိၣ်ဆူၣ်အိၣ်ချ့ဂ့ၤဒံးခါကိးညါဝဲကဲးနီၤ, ဘၣ်ဖှဲးသူၣ်ဖှဲးသးဘၣ်, နဝံၤတၢ်မၤပ့ၢ်, မၤပ့ၢ်ဘၣ်နီၤ, ဟဲကးလၢ ဖဲဒ့မုၣ်, နဲမၤကးလီၤကၠီတဲ, ခဲလၢာ်ကွၢ်ဝဲနမဲာ်သၣ်ဒ်, နမုၢ်ဆဲးဒီးနဟါ, နဖျါသူၣ်ဒၣ်လၢနၤနၤတဂၤ, နညၣ်သူမၤဘၢဘၢန့ၣ်ဘၣ်လီၤ, နညၣ်သူန့ၣ်လၢအဂ့ၤကၢမး ပတဲကတၢၢ်ဒံးဒီး, ဝဲတၢ်, နကဃုဒံးတဂၤဒံး, န့ၣ်ဖးဒံၣ်ဘိတဂၤန့ၣ် တအါဒံးအီၤ, မၤဒီးဖးဒံၣ်ချံတဂၤဒံး, ကမၤဒီးဖးတရိးဒီး, ပှၤမၤဖးတရိးဒီးကမၤကၠီဝဲန့ၣ်, ဘၣ်ယဲယထံၣ်, ယထံၣ်ဖးတံၢ်ဖးတရိးဂၤန့ၣ် အမဲာ်ပီလံဟီ အခါဘံအီၤယီၤလံ အကီနတကွၢ်ဝဲတၢ်နီတဘျီလဲၣ်နၤ ဒိၣ်တၢ်ပိာ်မုၣ်ဒီး ဂ့ၤဒီး တဲလိာ်ကွဲနၤတၢ်လီၤဒီး, ညၣ်ဝါကဖီလီၤဖိဒ်သိးဘဲလီၤဒီး, ကိးဘုမုၢ်ဧါ, တဝံၤ, ကိးဘုမုၢ်ဝဲ, ဘၣ်သးကိးဘုလါထးလံဒီး လၢအီၣ်ခိးမူခိၣ်ဒီးယီၤန့ၣ်ဘၣ်, ပှၤမူခိၣ်ယီၤသးခုတံၢ်နီၤ, သးခုတံၢ်, မိၣ်သးန့ၣ်မူခိၣ်ယီၤတကဲလဲၣ်ဒီပုၢ်ဝဲၢ်, ကွၢ်လီၤကွၢ်လၢပဘုဒီပုၢ်ဝဲၢ်နီၤ, လီၤပာ်လီၤပဲာ်လၢ, အတဆၢထၢၣ်လၢ လူၢ်ခိးဘ့လၢလါဘ့ၣ်န့ၣ် ဃ့သံထးတီလၢလံ, ပှၤတဲ, မ့မ့ၢ်ဘၣ်မ့ၢ်အသီဒီးအကိာ်ဘိလီၤဘျးနီၤ, တၢ်ကိးညါလၢကဲဘုက့, ဟဲလီၤကီ, အိၣ်ဆူၣ်အိၣ်ချ့လီၤယၤ, အိၣ်ဆူၣ်အိၣ်ချ့မးမးလီၤယၤ, အိၣ်ဆူၣ်အိၣ်ချ့လီၤ, ဃ့န့ၢ်က့လၢ, နပုၢ်ဒ့အိၣ်ယဲဒီး ဒီပုၢ်ဒီဝဲၢ်ဧၢ ဟဲကိးဘုဘၣ်တကိးဒီးပှၤလၢအမုာ်မး, ဒီးနလဲၤမၤ နလဲၤတုၤဧါနၤ လၢအမဲရကၤညါ, မုာ်မးလၢကသံးကျါအံၤ, လၢဒၢးအီၣ်ပျီအီၣ်ဃးလိၣ်အထံ, ထံတအီၣ်န့ၢ်ပှၤဒီး, လၢပတလိၣ်အထံလၢၤဘၣ်လီၤ ထံအီၣ်န့ၢ်ပှၤဘၣ်ကိးလၢကပ့ၤကျါ, မုာ်မးနီၤ, ကိးမုာ်ဘံမး, ကိးမုာ်အဲၣ်ဘုအဃ့လီၤပာ်ကိးယၤကိးညါစဲး, အဝဲမ့ၢ်ဃ့ပှၤပာ်ကိးမုာ်ဘၣ်, ပှၤတပူၤတဝဲ ကိးဘၣ်တကိးဘုနၤ ခါခါဒီးတၢ်ကိၢ်လီၤလံ တၢ်ကိၢ်လီၤကဒီးမုာ်မးနီၤ ဟးကိးဘုဒီး, အကဲ, တၢ်ကိၢ်ကဒီး တၢ်ကိၢ်ဆါနၤသ့ၣ်ကိးတူၢ်ဆါသးကဲလီၤဒီးဝဲ, ပမ့ၢ်န့ၢ်ကိးဘၣ်ဒံးပဘုန့ၣ် ပသးခုလီၤမး, မ့ၢ်ယၤဂီၢ် သးခုဝဲ, ကီၢ်န့ၣ်နပာ်အီၤလၢအမဲရကၤယၤန့ၣ်ဒီး, ကိးညါစဲးနီၤ, ကဲယတခွါမုၣ်လီၤ ကဲယတခွါမုၣ်လီၤ ကဲအဝဲဒၣ်မ့မ့ၢ်အပၢ်ဒီးအိၣ်လၢအမဲရကၤနီၤ, ဒီးမိၢ်ကၢ်နီၤ အိၣ်လၢအမဲရကၤဒီးပုၢ်ဒီဒူၣ်, အဝဲအဟဲကိးလိာ်ကွဲဘုမး အဟဲကိးဘုန့ၣ်သ့ၣ်ပှၤမဲာ်ငါသ့ၣ်တဟံးဘၣ်ဒၣ်ဘၣ်, အပၢ်သၢနၢ်စ့အါလီၤမးလၢကီၢ်ချၢန့ၣ် ယဟဲကိးယမံၤပှၢ်ဘုအတၢ်ကဲအမုၢ်ဂၤလီၤမး မ့မ့ၢ်အပၢ်ဒီးဒီတခွါမး, ဒီတခွါဘျီဟဲကိးစ့မံၤပှၢ်လီၤမး အဝဲတမၤစ့ဘၣ်, နီၢ်ကီၢ်အဒီးမုၢ်ဂၤဖါတံၢ်ကဟ့ၣ်အီၤစ့က့ၤတဟံးဒၣ်ဘၣ်, အပၢ်သၢနၢ်စ့လၢကီၢ်ချၢအါလံ, တၢ်ပၢ်န့ၣ် ဖိတကလီးညါ လၢကီၢ်ချၢန့ၣ်, ကီၢ်တကလီးမ့ၢ်ဧါကီၢ်, ယဲၢ်ဂၤမးဃုဂၤလဲၣ်, ဃိးဂၤနီၤ, ပှၤကညီသ့ၣ်မၤဖိတကလီးန့ၣ် ပှၤဒွးအိၣ်ဝဲဒၣ်လၢမူဖိအဂၤတၢ်ဘၣ်စၢၤမး, တၢ်န့ၣ်နီၢ်ဂၤမုၢ်နီၤ ပှၤတံၢ်ဂၤန့ၣ်, ဖိတကလီးန့ၣ် ဒီပုၢ်ဝဲၢ်လၢကီၢ်ချၢဒုး, အကဲတဲဒၣ်အဖိန့ၣ်ဘၣ်ဒီးအဝဲ, ကဲသုးတနီၤ, ကဲဖီၣ်တၢ်မၤလၢကဘီယူၤပူၤတနီၤ, လၢအကဲ တၢ်လဲၣ်, ဆ့ယိပူၤတနီၤ, လၢအဝဲလဲၤန့ၣ်ဘျီကဲပှၤကညီ, ကဲဒ်သိးအမဲရကၤကလုာ်လီၤမးနီၤ, ဘျီဒီးဖီၣ်တၢ်မၤဂၤမံၤဂၤမံၤ, မ့မ့ၢ်အနီၢ်ဒီးအိၣ်လၢ, မဲာ်ဖျိဒီးတၢ်ကိၢ်တၢ်ဂီၤဘၣ်, ပုၢ်သၢနၢ်စ့မးမးနီၤ, အိၣ်ဟဲဟးလိာ်ကွဲယၤ နဲဒၣ်မးဃုမး, ပုၢ်ဝဲၢ်ကီၢ်ချၢဂၤယၤ, အိၣ်ဒီဒူၣ်န့ၣ်ဝဲဒၣ်ဒီး, ဝဲဒၣ်ဒီး ဒီပုၢ်ဝဲၢ်လဲၤလဲၤလီၤမ့ၢ်ယၤကီၢ်ချၢ, လဲၤမုၢ်ဂၤဖါတံၢ်လဲၤလဲၤ, လဲၤလဲၤလီၤမ့ၢ်ယၤ, ဝဲဒၣ်ဒီးကီၢ်ချၢဒီး တဲနလဲၤဘၣ်လၢတၢ်မံမီၢ်ပူၤဘျီလံနီၤ, နမံမီၢ်ဘၣ်လဲၤအမဲရကၤန့ၣ် ဒီးကဘီယူၤယၤ, ဒ်ဒါလၢအမဲရကၤလံ, ပှၤမ့ၢ်အိၣ်ဒ်သိးတၢ်မံမီၢ်ဒီးမုာ်ယဲနီၤဘၣ်ဒီး ကဲဒီပုၢ်ဝဲၢ် ကိးဘၣ်တကိးဘုနီၤ, ကိးဘၣ်တကိးဘုမုာ်မး, အဂၤကမုာ်မး, တနံၤညါဒုးဟဲစးဒ်နီၤ, ခဲမုၢ်ဆ့ၣ်တနံၤဒုးကဟဲရၤလီၤ, ကွၢ်ဒီဒူၣ်, ယမ့ၢ်ဟဲကၠီဆီလွံၢ်ဘ့ၣ်န့ၣ် ယသးနီတလၢာ်ဘၣ်ကီၢ်, နက့ၤဘိန့ၣ် ယအဲၣ်လံ ယသးလၢနအီၣ်န့ၣ် နမ့ၢ်အံၣ်ဘၣ်အဃံဒီး နမ့ၢ်ကပီၤဒီး န့ၣ်လီၤ န့ၣ်လီၤ, ယတဲနၤ ယဒိတၢ်မ့ၢ်ဂ့ၤဒ်သိးနၤန့ၣ်, ယတဲလၢၤဘၣ်ယဲ, နခီဒုးနဒိတၢ်ဂ့ၤကမီၣ်မီၣ်န့ၣ်ဒုး နကဃုလၢသီတဂၤဒ်နတဲနီၤ, ကၠီဒံဘိမ့ၢ်နၢ်ဟူဝဲဒုး နတိၢ်န့ၢ်ဒၣ်ဟီ, မ့ၢ်ပလၢ မ့ၢ်ပလဲၣ် မ့ၢ်ပလဲၣ် ကၠီဒံဘိမ့ၢ်ပာ်ဖျိဒုး နတိၢ်န့ၢ်ဒၣ်ဟီ, မ့ၢ်ယၤ, ယဆိကမိၣ်ဒုး ကၠီဒံဘိဒုး နထိတနၢၤဘၣ်, ကန့ၣ်ဖးဃးဒ်န့ၣ် နထိတနၢၤဘၣ်ဟီ, ကဲဒီပုၢ်ဝဲၢ်နီၤ, ယတခွါမုၣ်အမံၤလၢမုၢ်ကျီၢ်ဖီနီၤ, အကဲလၢ, အမံၤလၢမုၢ်ကျီၢ်ဖီ, အဝဲ, အဝဲဒီး, အဲၣ်ဝဲဒၣ်မံၤလၢဖးဒံဘိနီၤ, အကဲအဖိဒီးယုၢ်န့ၢ်ဒီးမံၤလၢဖးဃးဒံ, ပှၤညီသ့ၣ်အိၣ်ကဲဟးယုၢ်န့ၢ်ဖိမံၤ, အဝဲမံၤဖးဒံဘိလီၤ ယုၢ်န့ၢ်ကဒီးဒီးဖိဒီးဖးဃးဒံ, ယဆိကမိၣ်န့ၣ် အထီၣ်ပှၢ်သီန့ၣ် အကဘၣ်ကွၢ်ဝဲဒ်အဒ်ကဘၣ်ဃး, ဘျီပှၤယုၢ်န့ၢ်က့ၤအဖိမံၤယၤန့ၣ်လီၤ. တၢ်ဃးမ့ၢ်ယၤဂီၢ်, တကွၢ်ဒီးကလဲၣ်, အဝဲန့ၣ် တၢ်လၢပှၤကညီဖိဝဲကိးန့ၣ် မ့ၢ်ကိးန့ၣ်မံၤကန့ၣ်န့ၣ် အိၣ်ကန့ၣ်လီၤမး. ကဲဒီပုၢ်ဝဲၢ် ကိးဘၣ်တကိးဘုတပျၢ်နီၤ, ခဲကိးပကက့ၤတ့အီၣ်တၢ်ဘၣ်တကိးနီၤ, ယကယါဆိဘုတပျၢ်နီၤ ဒီပုၢ်ဝဲၢ်နီၤ. အမုာ်လီၤမ့ၢ်ယကိးဘုယၤကီ, မုာ်ကတၢၢ်နီၤ, တၢ်ကိးတဒိၣ်က့ဘၣ်နီၤ တနံၤညါ, တၢ်ကိးတဒိၣ်ဘၣ်ဒီး, ဝဲဒီးကိးဘုတချုးဝံၤဘၣ်ဒီး, ဘုလၢကိးလီၤလိဘျီဒီး, လိၣ်ဘၣ်တနံၤဆံနံၤဆှၢလီၤဝဲ, ဃ့ဃ့ဃ့ကျၢၤဘၣ်, ဂ့ၤနမါဒံး ဘၣ်ကၠီဒံး နီၢ်ကီၢ်နီၤ. နတဲယတ့ အလၢလၢကီၢ်ချၢန့ၣ် အဖိကျါပျံၤဒံးပြီဒီဒံးနီၤ. ယဆိကမိၣ်သးလၢဖိမုၣ်နီၤ ဖိသၣ်ခွါလဲၣ်. အဖိကဒါမးတမံၤဘျဲၣ်ဒံးဒီး. အီ နတဲလၢကီၢ်ချၢ အလၢကီၢ်ချၢန့ၣ် ပှဲၤပှဲၤန့ၣ်န့ၣ် ဖိနွံဂၤလံနီၤ ပှၤယစဲးလဲၣ် အန့ၣ်ကတံၢ်လဲၣ်. အန့ၣ်သီကဒံ. သီကဒံဒီးထီ အကတံၢ်ဖးဂ့ၤညါ. အန့ၣ်ထံၣ်လီၤဝဲဒၣ်ဒီး အနီၢ်ဒီး အတဲဝဲသီကဒံဒီး. ယသ့ဒုး ဖးပျဲနီၤ. အပျဲထံသ့တမ့ၢ်ယဲဘၣ် ပျဲဒီးယမုၢ်ဂၤယဲ. နာ်က့ဒုး ယဆိကမိၣ်ဒုးတ့တုၤလၢအဝဲအဖိလဲၤအိၣ်ဖျဲၣ်လီၤလၢအမဲရကၤကျါဒုး အညၣ်ဝါနီၤ. အညၣ်ဝါဝဲ အိၣ်လၢတၢ်ခုၣ်ဒီးဝဲ အိၣ်ဘၣ်တၢ်ကိၢ်ဒီး နဲဒၣ်နအိၣ်ဖျဲၣ်လီၤလၢ တီသးယါမ့ၢ်နသူပာ်ပံၤဒုးဒီး ကီၢ် သူဒၣ်ဝဲက့ လၢနကးဘၢသး နမ့ၢ်ကးဘၢသးဒီး ပဝဲမ့ၢ်ကွၢ်ဒုး ကဲတဘၣ်သူဝဲထီၣ်လၢကပံၤကျါန့ၣ် မၤတဂ့ၤ, မ့ၢ်လဲၤကီၢ်ချၢန့ၣ် ကလီၤဝါစဲးဝဲလီၤ အဝဲညၣ်သူန့ၣ်, မ့မ့ၢ်ဧါ. နမ့ၢ်လဲၤကီၢ်ချၢဒုး ကဆးလီၤနၤဒုး, ဝဲကွၢ်လၢပှၤညၣ်သူန့ၣ်, ကလီၤဝါစဲးဝဲလီၤ အဝဲညၣ်သူန့ၣ်, တၢ်လၢပှၤညၣ်သူမ့ၢ်ဝဲထီၣ်ခးလိာ်သးလီၤဒီးဝဲ ကူးဘၣ်ဒီးကိးဘုမုာ်မး တနံၤအံၤဒီးဝဲ, ကိးဘုဒီးမုၢ်ကိၢ်ဖံဖၠါ တၢ်အၢထီၣ်ဖံဖၠါဒီး, ညၣ်သူသ့ၣ်ဒိၣ်ဒၣ်ဂ့ၤမုာ်နီၢ်ကီၢ်နီၤ, တၢ်သူတၢ်သူတကျ့ၤသ့, တၢ်ဝါတၢ်လီၤပျၢ်လီၤကွံာ်ဒီး, အပှၤယဲယဝါလီၤပျၢ်လီၤကွံာ် ပှၤဂၤမုၣ်နီၤ, အကဲကလဲၤဝဲဒၣ်ပစၢပမျိုးလၢညါဘၣ်ဝါလဲၣ်, အဘၣ်ယမတၤဒုလဲၣ်, ညၣ်ဝါဘၣ်နာ်က့သ့ၣ်ပှၤကွၢ်ဂ့ၤ, ပှၤကွၢ်ဂ့ၤကျါန့ၣ်, တၢ်တလီၤကီဘၣ်နာ်က့သ့ၣ်ဒီး ပှၤကွၢ်ဂ့ၤကျါန့ၣ်ဒီး ဃးနၤဒ်သိးပှၤ န့ၢ်ဖိန့ၢ်ဝါတဂၤဂၤဒီး န့ၢ်ကွၢ်လၢပှၤဝါသးအၢ ဃးနၤလဲၣ်, ညၣ်သူလၢအကွ့န့ၣ်ဟးန့ၣ်, ပှၤကဆိကမိၣ်ဝဲဒၣ်လၢပှၤဃုလၢအသီဒီး, မ့ၢ်တၢ်တထံၣ်န့ၣ်လီၤတံၢ်ကျါ, တၢ်ပှၢ်လံန့ၣ်, တၢ်ဘၣ်ယိၣ်အိၣ်ဒံးနီၢ်ဂၤမုၣ်နီၤ, လၢဟီန့ၣ်တပှၢ်ဃဲမၤပ့ၢ်ဘၣ် ဟးန့ၣ်တဲ, အဝဲဝၤဆိကမိၣ်ဒံးနီၤ, လၢဟီန့ၣ်ကသးမးတပှဲၤဘၣ်, တၢ်ဒီးမိၢ်ဖါတံၢ်လၢကီၢ်ချၢဒီး ဆၢဒိၣ်အီၣ်ကျိၣ်စ့စ့မ့ၢ်ဒီး မၤသးကိၣ်ညါစ့စ့, အဝဲဘၣ်ဒံး, ဂၤမုၣ်န့ၣ်တဲ, ပှၤမ့ၢ်ဟးထီၣ်န့ၣ်, တံၤခံအုဒံးနီၤ, ကီၢ်နဲဒၣ်ကၠီဒံဘိခံအုနၤယၤ, ခံအုနၤဘၣ်တၢ်, နဲဒၣ်တဂၤ, ဃးဒိၣ်ကလၢၤ, ယတဲလၢၤဘၣ်ဘီ ယမ့ၢ်တဲဒၣ်ထီ, ယတဲတဘူၣ်လၢၤဘၣ် ယဲဒၣ်, တဲဒ်အန့ၣ်နၢ်ဒ်မုာ်လီၤ, ကန့ၣ်ဒီး, မ့ၢ်စးဘၣ်နီၤ မ့ၢ်စးန့ၢ်ဘၣ်နီၤ, ဒီပုၢ်ဒီဝဲၢ်ဒုးတဲလိာ်ကွဲးလီၤသးဒီးဝဲဒၣ် တၢ်မ့ၢ်ဒုးပတဲလိာ်ကွဲးနီၤ, ပတဲလိာ်ကွဲးလီၤမး ပကတဲဒီပုၢ်ဝဲၢ်ဒုး, တဲလိာ်ကွဲးလီၤသးလီၤ တၢ်မ့ၢ်မ့ၢ်လၢအသူဃာ်အခါဒုး ကဲတၢ်နီၢ်ကီၢ်လီၤမးနီၢ်ကီၢ်နီၤ, ဒီးဝဲညၣ်သူဒီးဝဲတဲဝဲညၣ်သူ, ဝဲနီၢ်ကီၢ်နတဲ အကဲတံၤစိးမုၢ်ဖုတဲဒၣ်, အကဲတမ့ၢ်တၢ်ဂၤအံၤဘၣ်နီၤ, ကဲအထံၣ်ဘၣ်နီၢ်တုၤပာ်လၢသီသီခါန့ၣ် တၢ်ညၣ်ဝါ တဲတမ့ၢ်တၢ်ဂၤဘၣ်နီၤ, နတဲဒီးယၤန့ၣ်, လၢညါခါဒီး ယဒိတၢ်ပိာ်ခွါသ့ဒံး, ယဒိတၢ်ပိာ်ခွါသ့ဝဲ ယသံမးတနာ်လၢၤဝဲဒီး ယၤတဂၤလီၤလီၤ, တၢ်လၢညါခါပဖိသၣ်ခွါခါဒီး ပကမၤကဆှဲကဆှီသးကဲးမး, အိၣ်ဒီးပမၤလီၤမ့ၢ်မၤကဆှဲကဆှီသးလီၤ ဟးထီၣ်လီၤပိာ်မုၣ်ကွၢ်ဂ့ၤရးလီၤ ဘၣ်ပတမုာ်ဘၣ်, အီလုၢ်ထံတလါဘျီကဲဒ်တုၤဘၣ်, အီလုၢ်ထံတလါဘျီတဲရ့ၣ်က့မုၢ် အီလုၢ်ထံမးတမုာ်ဘၣ်ယၤ, နမံၤနပှၤနက့မၤ လီၤလီၤန့ၣ် ဒိထံချီန့ၣ် လူလီၤလၢထံချီလၢခိၣ်န့ၣ်, မၤဆိကမိၣ်ဒီးလၢဃုလၢအသီဒီး, ဂၤမုၣ်အံၤတမၤကဆှဲကဆှီဘၣ်န့ၣ်တဲနၤ, ယလၢအံၣ်ဆါန့ၣ် ဟးက့ဃုယၤဒံး, ပှၤယဲဘၣ်ယၤတမုာ်နီတစဲးဘၣ်ယမါ ပလၢအံၣ်ဆါဒီး ဝဲကိးဝဲခုပၢ်, ဝဲခုပၢ်သးန့ၣ်ဆါဒီးကလီဒီး နဘၣ်ကိးဆၢလီၤန့ၣ်က့ၤထီၣ်ဒီး, ပှၤဘၣ်ယၤမုာ်နီၤ, နလၢအံၣ်ဆါယဲလဲၣ်နီၤ, ဟဲလီၤသးတၢ်ခွဲးတၢ်ယာ်တစဲးတမှဲၤယဲဒီး ဖဲအံၣ်ဆါဆၢကတီၢ်, ကီၢ်ဆၢကတီၢ်ဒဲးန့ၣ် နဘၣ်ကသးထီၣ်သးလီၤလၢကပၤလီၤဂၤမုၣ်, ကဲန့ၣ်ဒီး ဒိၣ်တၢ်ဂ့ၤတလၢနၢ်တသး, ဒိၣ်တၢ်ဂ့ၤတဲနၤ, တမုာ်ဘၣ်တမံၤကဲသးဟ့လီၤသးညီကဲလီၤယဲ, နီၢ်ခုမိၢ်ဝဲဒၣ်, တဲဝဲဘၣ်နီတဖျၢၣ်ဘၣ်သး, တၢ်ဘၣ်လီၢ်ဒီး, ဒ်သိးယမုၢ်ဂၤမုၣ်အံၤ, ထီၣ်မံၤန့ၢ်ဆူၣ်ယတံၤန့ၣ်, လဲၤထီၣ်မံန့ၢ်ဆူၣ်တံၤဖဲလဲၣ်ခု, တဲဒၣ်, သ့ၣ်ညါယတံၤတဲဒၣ်, လၢမဲၢ်ကစးဟီအဂၤမုၢ်, ထီၣ်မံန့ၢ်ဆူၣ်န့ၣ်, လၢအလဲၤတူၢ်ငါန့ၣ်တဲဒၣ်, ယဂၤမုၢ်လဲၤထီၣ်တူၢ်ငါဒ်အီၤ ယတံၤလဲၤထီၣ်တူၢ်ငါန့ၣ်မီၢ်လံဘၣ်, အဝဲဒၣ်ယမုၢ်ဂၤမုၢ်လဲၤဟီဒ်ထံၣ်ဘၣ်အံၤ ဝဲထံၣ်ဒီးတံၤဒီးအိၣ်သ့လၢမး, အိၣ်တသ့လၢၤဘၣ် တံၤတဲဒၣ်, ထံၣ်ဘၣ်ဒ်သ့ဝဲဒ်, ဘျီဒီး အိၣ်ဝဲဒီးတံၤဖဲန့ၣ် တံၤတမၤဘူးဘၣ်, ဖိမုၣ်ဃးနၤမး, ဒီးတံၤနီၢ်မကွ့အီၤဒီးဒၣ်စီၤစံဒ်ဒီး, မၤဘူးဘၣ်, ပှၤတုၤလၢယမုၢ်ဂၤမုၢ်လဲၤအိၣ်ဝဲန့ၣ်ခံလါဘျီဒီးတံၤသးလီၤယလီၤ, အသးလီၤနာ်က့ၤသ့ၣ်ဂ့ၤ, အဝဲ တၢ်န့ၣ်ယမုၢ်ဂၤမုၢ်ဘၣ် ဝံပဃ့ဒီးအထဲကဒီး, မုၢ်ဂၤမုၢ်ဘၣ်ဟဲက့ၤကၠူအီၤဖးနးညါ, မ့တမ့ၢ်ဘၣ်မုၢ်ဂၤမုၢ်မ့ၢ်ဟဲက့ၤကၠူအီၤ မၤတအဲၣ်မုၢ်ဂၤမုၢ်ဒံးဘၣ်, နီၢ်မကွ့မ့ၢ်ဒိၣ်တၢ်ဂ့ၤနီၤ, ဒိၣ်တၢ်ဂ့ၤ, တဲဂ့ၤ, တဲဂ့ၤယဒီးဂၤမုၢ်နီၤ, ထံၣ်ထီၣ်ဘျီဒီးသးလီၤ, အကဲတၢ်မ့ၢ်တၢ်တီဂၤမုၢ်, ဝဲဒၣ်နၢ်ဟူဘၣ်လၢ ယမုၢ်ဂၤမုၢ်တဲကဒါလံနီၤ, တဲတၢ်မ့ၢ်တၢ်တီ, မ့ၢ်နၢ်ဟူဘၣ်ဒီးဆိကမိၣ်လံတံၤတဲပြိလီၤမး, ဒ်သိးယမၤဖီၣ်န့ၢ်ဆူၣ်ယၤန့ၣ်လီၤ ယလဲၤအိၣ်ခိးယမၤလၢညါခါ ယမုၢ်ဂၤမုၢ်မံခိးဝဲ, တမံခိးဒၣ်ဒီး, နခိးမ့ၣ်အူ, နခိး, မ့ၣ်အူဝဲခိးက့ၤမၤကပီၤထီၣ်, နခိးမၤကပီၤထီၣ် ဝဲခိးက့ၤမ့ၣ်အူ, ဝဲ, အပျီတဲ, တဲဒၣ်အလိၣ်နၤလီၤဝဲ, လၢမ့ၣ်အူလီၤပံဒီး ယမၤဖီၣ်န့ၢ်ဆူၣ်ယၤတဲဒီး, အလိၣ်နၤလီၤဝဲဒၣ် မၤတဘၣ်ဒီးပိာ်ခွါစ့ဒံးဧါ, စ့ဧါ, တနၤဒီးခွါဒူၣ်စ့တပှၢ်, ယဒိၣ်သီလၢညါခါ ယဒိၣ်တၢ်ဒီး ဘၣ်လိၣ်တဲတဖၣ် ယမုၢ်ဂၤ ဖိခွံထံၣ်ဘၣ်ဝဲလၢ ညါဒီး အိၣ် တဲဒၣ်ဖိဒိၣ်ခွါနၢ်ဒဲးဒီး, တမ့ၢ်ဂၤဖိဒိၣ်ခွါလီၤခါလၢကုၢ်ဃာ်မဲာ် လၢညါဒ်ဒိၣ်တၢ်ဂ့ၤနီၢ်ကီၢ်လီၤမး, ယတမၤဂ့ၤလၢသးဘၣ်မး, မ့ၢ်မၤဂ့ၤဒီးယသးဒိၣ်ဒုန့ၣ်, ဘၣ်ယမုာ်ဘၣ်, ယဟးထီၣ်န့ၣ် ပှၤကွၢ်ထံဧါ, ပှၤကွၢ်ထံဧါ, ပှၤ, ဒီးမၤဟူးထီၣ်ပယၤတမ့ၢ်တူၢ်ကြဲးကြဲးကြဲး, ယသးဘၣ်ဒိ, သးဖုပှၢ်လံနဂၤမုၢ်နီၤ, ဘၣ်သ့ၣ်ညါလီၤသးယံၤ ဂၤမုၢ်န့ၣ် တဲမ့ၢ်ဟးဒီး, တဲလၢထီၣ်မံန့ၢ်ဆူၣ်တံၤလံန့ၣ် မ့ၢ်ဟးဒီး, တံၤဆိကမိၣ်ဒံးလၢဃုဖိသၣ်ခွါတသီဒံးနီၤ, ပဝဲဒၣ်န့ၣ် နမ့ၢ်မ့ၢ်ဒၣ်ဟီလၢအဖီၣ်န့ၢ်ဆူၣ်နၤဒီး အဝဲ, ဆိကမိၣ်ရၤဒီးကါ, အိၣ်ဝဲသ့ကၢၢ်လိာ်ဝဲလဲၣ်, န့ၣ်ပှၤဖီၣ်န့ၢ်ဆူၣ်အီၤလံန့ၣ်, ဝဲအဲၣ်ဘၣ်က့ၤဒီးက့ၤဝဲတၢ်လီၢ်ခံနီၤဂၤမုၢ်နီၤ, တအဲၣ်မ့ၢ်ဟဲက့ၤအီၣ်က့ၤတၢ်လီၢ်ခံအိၣ်ကဲနီၤ ဝဲတနီၣ်မံၤလီၤနီၤ, လီၤဘၣ် တုၤလၢနမိၢ်အီၣ်လီၤလီၤညါခံလဲၣ်နီၤ, အဲၣ်တပှဲၤ ကိးဘၣ်တကိးဘုနီၤ မုာ်မး, ယဲတခွါမုၣ်, တတဲတၢ်, ယမ့ၢ်ပၢ်ဒီးယမုၢ်ဂၤဒီးယမုၢ်ဂၤကတဲဒီးဝဲဒ်လဲၣ်, မိၢ်တ့လီၤန့ၣ်ကိာ်ပူၤဘၣ် ကိးဘုမးဖျိးတဲလၢနီၢ်ကိးဘုလၢလဲၣ် ဒီးပဘၣ်မၤတၢ်တဲ, ဒီးနတဲတၢ်န့ၣ် ကိးဘုန့ၣ် ဘၣ်မၤဟူးတုၤဒံးဝဲ, တဲတုၤလၢတုၤတဟူးလၢၤဘၣ်ဘျီန့ၣ်တၢ်, ဘူးလွဲၢ်တၢ်လံဧါသု, မ့ၢ်တဲဘၣ်ဃးနီၢ်မၤဟူးတုၤအဒါ, တဲန့ၣ်ကဒီး, တၢ်န့ၣ်ဟီတဲ, တၢ်ယတံၤစိၤမူဖုလၢညါထံၣ်လီၤယၤ, တၢ်စ့ၢ်မ့ၢ်ဖီၣ်ဘျီန့ၣ်, ကဲဝဲတပှၢ် လဲၣ်မး ယတံၤစိၤမူဖု, ဝဲလဲၤလၢအမဲရကၤဘျီဒီး အဲၣ်ဘိးဝဲလၢၤဘၣ်နီၢ်ခုမိၢ်နီၤ, ဖိဘၣ်နီတဘျီလၢၤဘၣ်နီၤ, ကဲဝဲတၢ်လီၤဂာ်အသးက့လီၤ, လီၤဂာ်ဝဲသ့ၣ် တၢ်တတူၢ်တဲာ်ဃီဒီး, ပှၤကဖီလီၤဝဲ, တူၢ်ဃီဒီး ဘၣ်ကဲဝဲယၤ, ဘၣ်ကဲဝဲသ့ၣ်, ဒ်သိးဂ့ၤဒ်သိးသိးဒီး, ဒ်သိးသိး, ကီၤလၤကီဒီး တငဲၤက့ဒီး, ဒီးကါဒီးကီၤလၤ, တငဲၤက့ဒီး ကဲတၢ်ဒ်လဲၣ်, တငဲၤက့, လၢနကီၢ်ကၠါန့ၣ် နဟဲက့ၤနသွံၣ်ဒိၣ်မးနီၤ ကီၤလၤတဲ, တဲဒၣ်န့ၣ် လဲၤလၢကီၢ်ချၢဒီး နဟဲက့ၤဒီး သွံၣ်ဒိၣ်ဘံမၤယဲန့ၣ်တဲဒၣ်, ကီၤလၤတဲအီၤန့ၣ်, ယသွံၣ်တနီၣ်ဘၣ်လံ မ့ၢ်ယၤန့ၣ် ညါခါ, ယမုၢ်နီၤခါ ယလဲၤလၢစ့ဒၣ်ပူၤဒၣ်ဧါ, ကီၤလၤဂၤဒီး အသးပှၢ်လံဒီး, ယဘၣ်ကိးလၢတံၤဒီး ပှၤကိးလၢတဂဲၤက့ၤသးပှၢ်လၢတပှၢ်တၢ်တၢ်ယါက့ၤတ့ၢ်, တၢ်ဘျီနပၢ်ဒီးနယၤဖိဒီး, နဆိကမိၣ်လီၤသးလၢညါဘီယၤန့ၣ်နီၤ ပှၤကိးနတကိးနတဲဘၣ်နီၤ, တၢ်အညါခွါန့ၣ် တံၤသူဖုဒဲး, ပှၤတငဲးစ့ဒၣ်အီၤ အံၤဖုယီၢ်ကဲ, အကိးတငဲးစ့ဒ်မ့ၢ်ယဲဒ် မ့ၢ်ကိးယတငဲးစ့ဒ်ယကျၢၤဘၣ်, ဆိကမိၣ်သးလၢကိးယဲလၢပညါပှၤယဲန့ၣ်မး, ကွၢ်ဒီပုၢ်ဒီဝဲၢ်နီၤ, ဘုသၣ်တဂ့ၤမး, ဒါလီၤသးပြးနီၤ, အဒါလီၤသးတပၤကိးကၢ်နကိးမုၢ်ဒံးကိးမုၢ်, လၢခွံခွါကျါန့ၣ်မး, တၢ်မ့ၢ်, ခဲဒုးတၢ်အၢၣ်လီၤလံနီၤ, အၢၣ်လီၤတက့ၢ် ကပီၤလီၤတက့ၢ် ကပီၤလူၤဖါတံၢ်ဂၤန့ၣ်က့န့ၣ်နီၤ, လူၤဖါတံၢ်လၢကျိကျိစ့ဖးန့ၣ် တၢ်ကိၢ်, လၢပိဘၣ်ဒုးတၢ်အၢၣ်နီၤ, တံၢ်လၢကျိကျိမိၢ်ဝဲဒၣ်လံဧါမး, မ့ၢ်အီၤ ကိးဘၣ်တကိးဘုနီၤ ဒီပုၢ်ဒီဝဲၢ်မုာ်မး တနံၤညါ, ဟဲကိးဘျီပက့ၤတ့အီၣ်ဘၣ်တကိး, တၢ်လၢဒဲပူၤ, တရီကိးဘၣ်န့ၣ် ခိးဘ့ၣ်ခံဘ့ၣ်မးဝံၤဘၣ်ဒီး, ကဲ နကရီကိးဘုန့ၣ်, တၢ်ခိၣ်လီၤဒ်ပသးခုမး ပကရီကိးဘုမးဒီး, နာ်က့ပကိးကရီနာ်သ့ၣ်ပကိးဘၣ်ဘၣ်လီၤမး, ပှၤတဲမးပဘုအီၣ်ပဘု, မၤတနံၤ မၤတလါအီၣ်လၢအနံၣ်ဒီး, မၤတလါကးဘၣ်ပျဲလီၤခုပၢ်, တလါကးဘၣ်, ကိးဘုဒီးတလါယိၣ်လီၤ, ကိးဘုတလါလီၤမၤပျၢ်နီၤကီနီၤ, ထံတဘ့ၣ်ဒီးကိးတလါဘျီနဖံးတၢ်မၤတၢ်တဖဲလဲၣ်, တလါဘၣ်ဒီး ကိးဆိဘုထံနီၤ ဒီပုၢ်ဒီဝဲၢ်, ဘၣ်တကိးဒီပုၢ်ဝဲၢ်နီၤ, ကိးဆိဒီးတပျၢ်ဒီးနီၤ ဘျီက့ၤထီၣ်တ့ဘၣ်တကိးတၢ်ဟီ, မ့ၢ်, ကိးဘုမုၢ်ဧါနီၤ, ကိးဘုမုၢ်နီၤ ဟဲကိးဘုလၢအံၤ, ဘၣ်တကိးမုၢ်မးနီၤကီနီၤ, လၢကပီၤကျါယဲကိးဘုမုၢ်နီၤ, ပတံၢ်ကျါနီၤနီၤကီနီၤ, ကိးဘုမုၢ် ပှၤကၢ်နယီၢ်ဒ့ဖိဆါမး, ကိးလီၤကိးလီၤလၢဃိတပျၢ်, ကိးကိးဃုာ်လီၤ မၤလၢဝံဘၣ်တမၤလီၤမး နဝံပ့ၢ်ဘၣ် နဃုထီၣ်ထူၣ်ဘၢဘၢန့ၣ်ဖံမုၢ်, သးအီမီခွါ အိၣ်ဘှံးသးအီမီခွါ, ကဲ ဒီပုၢ်ဝဲၢ်နီၤ, ဘှံးသးလီၤ နၣ်ရံၣ် 11 ခီလံနီၤ, အိၣ်ဘှံးသးအီမီခွါလီၤ ယဲကဘၣ်က့ၤတ့အီၣ်တၢ်လီၤ နီၢ်မနီၤ, ဘၣ်က့ၤထဲးဒၣ်ဆီဆူၣ်ဒံးဖဲညါ, မ့မ့ၢ်ပှ့ၤအီၤလၢဆီဘီ ဆီဘီတအိၣ်ဒီးတၢ်န့ၣ်ညါ, ကဲပအိၣ်ဖျိဘၣ် ဆီဘီန့ၣ်အအိၣ်ဝဲ တၢ်မ့ၢ်တၢ်အိၣ်တဘ့ၣ်လီၤမး, ယတဟ့ၣ်အီၤဘၣ်, တၢ်အိၣ်တဘ့ၣ်ဒီး ယွၤလၢယဲဘၣ်မး, ဝဲနီၤအိၣ်ဘှံးအိၣ်သါ တၢ်ကွဲး အိၣ်ဘှံးလၢတၢ်ကွဲး, အိၣ်ဘှံးဘၣ်အဝဲဘၣ်က့ၤကဲတၢ်လီၤ, ကဲပုၢ်လီၤ, ကဲပုၢ်လီၤ, ကီတံၤဒီးတံၤကၠိဒီး, ဖုမၤဆၢဖု, ဖးဒိၣ်ဒိၣ်ညါ, မၤသးအံၣ်အီၤမံၤမံၤကါ, မ့ၢ်ဖးဒိၣ်ကံဒီး, ဟီတံၤဟီဒိၣ်မး, ဘၣ်ဒီးအသံကၠိဖဲမဟါနီၤ, ပှၤတၢ်ကိၢ်ညါဒီး, အဝဲဒၣ်, တၢ်ကိၢ်မၤသးခုယဲလီၤ, တၢ်မ့ၢ်တကိၢ်ဘၣ်ပကိးဘၣ်ဘုယဲဘၣ်နီၤ, မ့ၢ်ဒီးကဘၣ်, ကွၢ်အဝဲဒၣ် နၣ်ရံၣ် 10 ခီလံ တၢ်ကတုၤက့ၤထီၣ်မးလၢဒံးဘၣ်လံ, ဘုန့ၣ် အဃ့တပှၢ်လၢန့ၣ် ဃ့ဃုာ်ဒီးအထူၣ်ဘိလၢပျီၢ်နီၤ, ဃ့လၢ, ယနီၤပာ်တၢ်မးအဃ့ကမီၣ်မီၣ်နီၤ, လၢတၢ်ဒီခိၣ်တဖၣ်န့ၣ်ဃ့ဒိၣ်ဒံး, မ့ၢ် ဧါ, တၢ်တဖၣ်န့ၣ်ဃ့ဒိၣ်ဝဲ တၢ်တဖၣ်န့ၣ်ထံ, ထံလၢထံဘီဘၣ်န့ၣ်သံးလံတၢ်, ဟဲလီၤကဲကဲကဲ, လီၤအဃ့ချ့မးတဖၣ်န့ၣ်, မ့မ့ၢ်လၢနမ့ၢ်ဝါတၢ်န့ၣ်, ဃ့ရးဒီး ယမိၢ်ဒီးယမုၢ်ဂၤဒီးနီၤဟးက့ၤထီၣ်ဒံးဘၣ်, တၢ်ကသံပီက့ၤအီၣ်လၢဖဲလ့ခိၣ်ဒံးလီၤနီၤ ကပၤနီၤ, က့ၤအီၣ်ပီလၢလီၤ, ဖဲလ့ခိၣ်, မုၢ်ကထူလီၤနီၤ, မုၢ်ကထူလီၤမူတၢ်ကသံလီၤတီၢ်မး, တ ညါ, ဘၣ်က့ၤထဲးဆီဆူၣ်လီၤဒီးလီၤ, ဟီတသိတချါလီၤ, ဘၣ်လဲၣ်ဘၣ် ဖီန့ၢ်နၤဆီတဘ့ၣ်လီၤလၢဝဲဘ့ၣ်န့ၣ် ပၢ်ဖဲဒဲန့ၣ်ဒီး နဟဲဖီအံၤခံဂီၤန့ၣ်, ကဲလံနီၤ, အမူလံဒ့ယဲန့ၣ် အမံလၢသံဘၣ်ယိၣ်, ဘၣ်ဟဲအီၣ်ဟုၣ်ဒီးဝဲ, လၢဒဲပူၤ မ့ၢ်ကလီၤကီမတၤလဲၣ်, အီၣ်ဟုၣ်ဝဲလီၤ, ပၢ်ဖဲလၢဒဲပူၤ နီၤ, ပီၣ်တူာ်မးပၢ်ဒီးလီၤမၢ်, ပၢ်ပီၣ်တူာ်လီၤမၢ် ပၢ်ကသံၣ်ယါခါယါန့ၣ်လီၤမၢ်, အဟံးဒီးနီၤ, လီၤမၢ်န့ၣ် တဂၤဒဲးဘးသံတဝဲတၢ်ယါဂၤလဲၣ်, ကစၢ်သံဒဲးဘၣ်, ကစၢ်သံန့ၣ်ဘၣ် ယဲက့ၤမူကိးဖုမးတဲနၤ, အိၣ်ဖိဒီး, အီၣ်မီၢ်ထီၣ် အီၣ်မီၢ်ထီၣ်, သံကၠိဖဲမဟါလဲၣ် ကိးတံၤဖိ, ဟဲအိၣ်န့ၣ်ဒီး တၢ်ဘ့ၣ်ထံဘ့ၣ်နထံကပျၢၤတၢ်တကိးဘ့ၣ်ဘ့ၣ်. မ့ၢ်ဧါ. အမူခိၣ်စူၤဒိၣ်နီၤဘၣ်နီၤ. ထံၣ်လီၤလဲၣ်နီၤ. ထံၣ်လီၤလၢတၢ်လူၢ်. ဘၣ်တဲအီၤလၢဟဲဂီၤ နကိးဘူးဒီး နမၤနကွၢ်လၢ ပှၤတဲလီၤနၤဒီး တဂၤဂၤတဲတမံၤ, တဂၤတဲတမံၤ ယလၢနကိးဘူးတသ့လၢၤဘၣ်ဒီး. လီၤစိၤတဲလၢၤဘၣ်နီၤ. နၢ်ဃုလီၤဝဲဒၣ်. တၢ်စူၤကိးတံၢ်တံၢ်, တၢ်မ့ၢ်ယီၤဘျီစဲနီၤ, ဘၣ်မၤကန့ၣ်လီၤ. အီၣ်မ့ၢ်အီၣ်ဘၣ်လၢဒီး အီၣ်ဘၣ်အီၣ်ဘၣ်ဘၣ်လၢလီၤ. ကန့ၣ်မ့ၢ် နမုၢ်ဟဲက့ၤလံ, သၢဂၤ နမုၢ်, စးလဲၤမုၢ်နီၤ. မ့ၢ်ကျီထံလဲၤလဲၤလီၤ နီၢ်တပၤဒၢထီလီၤ. ကျီထံ, ယအိၣ်လီၤကျဲလီၤတၢ်ထံလံနီၤ, အိၣ်နံၤဟဲဒီးပၢ်ကျီထံ. ကျဲကနၤကဲကီးမးတၢ်မ့ၢ်က့ၤဃိဆိဆိ, ကက့ၤဃိဆိဆိဘျီဒီးကဖီဒီးသိဒီးချါနီၤ, ဒီးသိဒီးချါတကပၤန့ၣ် နမိၢ်ကတၢ်ဟဲဟဲန့ၣ်, ဘျီဒီးအကဲ, တၢ်မၤကျ့ၤသီလၢတၢ်မၤကျ့ၤသီနီၤ, ကဲနီၤ. ယညၣ်ဖိပျံၤန့ၣ်ဟဲကၠီလံဧါ. တၢ်တဲန့ၣ်နီၤ နတဟဲဟံးန့ၣ်အီၤတဘူၣ်, ကညါဆိကမိၣ်သးလၢနဟဲကၠီလံ, ဆိကမိၣ်သးကဝံၤအီၤနၤ, လိၣ်ဘၣ်မိၢ်, ပာ်အုၣ်အီၤက့ၤနီၤ. ကဲ, ခုဘၣ်, အိၣ်ဘၣ်သးလီၤက့ၤဒီးတ့ဘၣ်တကိးဒီး ဝဲပက့ၤတိၤလီၤသးလၢဒဲခဲဂီၤနီၤ, ဆိကမိၣ်ဒီး တနံၤညါက့ၤတ့အုၣ်တၢ်ဖံးတၢ်ဃုာ်တၢ်ထဲနီၤ, ကဝံၤနီၤ, ကီၢ်နတဲနီၤ အီၣ်မ့ၢ်ယၤဆီတၢ်အတသ့ဘၣ်, မ့ၢ်ဝဲလၢထီၣ်ညါဟီနီၤအီၣ်ဘၣ်မ့ၢ်ယၤ. အကဲကီၢ်လါ တဲဒၣ်သးဒီးထီၣ်ညါဘၣ်, မုၢ်ယတဲအီၤမုၢ်ဂီၤ ယမ့ၢ်သ့ၣ်ညါန့ၣ်မ့ၢ် အီၣ်ထီၣ်ညါဆူလၢကတၢၢ်လီၤ တနံၤတကံဒိၣ်နတထံၣ်ဧါ, လၢဒၢးန့ၣ် ဒကကျၢၢ်နတဲပှၤလၢနတအီၣ်ထီၣ်ညါဘၣ် ဆိကမိၣ်သးနီၢ်ကီၢ်ဒီး ဆိကမိၣ်သးလၢနကဲကီၢ်လါယၤ နတအီၣ်ဘၣ်ပှၤတၢ် ကီၢ်လါကးပြးလံ, ကးပြးဘၣ်, ကိညါဝဲတစဲးမ့ၢ်ယၤန့ၣ်, နကမနီၤ, က့ၤဒီးတ့အီၤဘၣ်တကိးတၢ်လၢဒဲဟီဒီးဝဲနီၤ ကလဲၤဟံးန့ၢ်ဆိဆိနီၤ, ကဲဒီးဝဲနီၤ ခါခါဒီး ဟဲက့ၤလၢဒဲလံဒီးဝဲနီၤ မၤလီၤပၢ်ပသၢသူပသၢသးမုၢ်သူမုၢ်သးလံနီၤ, အကဲဒီးပဟဲက့ၤဘ့ၣ်အသးမီၢ်ကျ့ၤသးဝံၤလံနီၤ, ကဲပကတ့အီၤဒီးမုၢ်ကတိၤတၢ်န့ၣ်ညါ ပကတိၤမုၢ်ကတိၤယၤန့ၣ်လီၤနီၤ, ကဲ ဆီပကမၤတဘ့ၣ်လီၤဒီး ပကပာ်န့ၢ်မ့ၢ်ပှၤဖဲဒဲးတဘ့ၣ်, ဆိကမိၣ်တအီၣ်ကဘျဲတဘ့ၣ်, အီၣ်မ့ၢ်လၢဘၣ်မၤမၤခံဘ့ၣ်ကဒီး ဆီဘ့ၣ်ဒီးဘၣ်ယၤ မၤဒိးဧါ, ဒိးလၢနဘ့ၣ်ဟီ ကွၢ်တသ့ယဲဒၣ် အန့ၣ်သိးလဲၣ် တၢ်ခံဘ့ၣ်, အန့ၣ်သိးဟီ, တၢ်ခံဘ့ၣ်အိၣ် 3 ကံလိဘျဲၣ်, တၢ်တမၤသ့ဆီဝံၤလံနီၤ, အဝဲဘ့ၣ်ဒ်ပာ်န့ၢ်မ့ၢ်ပှၤဖဲဒဲးလီၤ ဆိကမိၣ်မၤတဘ့ၣ်အီၣ်ဘျဲလီၤဒီး ပညီလွံၢ်ဂၤယဲၢ်ဂၤဒီး, ဘျီကဲ ကဘျီအဆူၣ်လီၤနီၤ, ထံချီကလါလံ ဆီတၢ်နီၤ တဝဲတၢ်တညါအီၣ်လၢဆီတၢ်, ဆိကမိၣ်ကဲပှၤလၢဆီဘီအဲ, အဝဲဒၣ်ဆီဘီတအိၣ်ဒီး, အီၣ်ဘၣ်တကိးလၢဆီတၢ်နီၤ, ယထဲးဆူၣ်ဖဲလီၤနီၤ, ဆူၣ်န့ၣ်နီၤ, ပှၤကိးလိာ်တိၢ်နၤ ဒီးဝဲကထဲးဆူၣ်ဆူၣ်န့ၣ်နီၤ, ထဲးဆူၣ်လီၤဒီးပကဃိနၢမူထီၣ်စဲးနီၤ, တဲဘၣ်တကိးနီၤ ဒီပုၢ်ဝဲၢ်, တဲဘၣ်တကိး, အီၣ်ဘၣ်တကိးလီၤလၢဒဲး, ကဲ ဒီပုၢ်ဝဲၢ်နီၤ ထဲးဆူၣ်ဆူၣ်ဝံၤလံ ပညါဃိလံ ဒီပုၢ်ဝဲၢ်နီၤ, ဆိကမိၣ်ကမၤတဘ့ၣ်လီၤဘၣ်ဒီး သးလီၤတဘျဲဘၣ်တဘ့ၣ်, မၤညီခံဘ့ၣ်လၢာ်ဒံး, ဃိဝံၤတဘ့ၣ်န့ၣ်နီၤ ဒီပုၢ်ဝဲၢ်နီၤ, ဃိဝံၤတဘ့ၣ်လံနီၤ, ဝဲဒၣ်, အတၢ်ဒ်တဘ့ၣ်ဒံး ပကဃိဒီးပျၢ်ဖိနီၤ, ဃိပျၢ်ဖိ ဝံၤတဘ့ၣ်လံ ဆီတဘီဘၣ်ယၤ ဖျါတဘီယံၤဘၣ်, ဆီတဘီဘၣ် တမ့ၢ်ဆီဘီဘၣ်, ဆီဝါ, ဆီဝါ, နီၢ်ကဘၣ်နီၤ, ဆီတၢ်ဝါ, မ့မ့ၢ်အဘီဒုးအဖျါလီၤအီၣ်ဒိးကဲးနီၤ, နအီၣ်ပၠးဘၣ်ခဲကိးမး မ့ၢ်တလီၤအီၣ်ဘၣ်န့ၣ်, ပအီၣ်ပၠးနၤလၢမ့ၢ်တလီၤအီၣ်ဘၣ်, ဆိကမိၣ်ဒီးအီၣ်ဝံၤဝံၤလဲၣ်, ဝံၤဝံၤ, ခံဘ့ၣ်ဒီး ပှၤကညီယဲၢ်ဂၤဃုဂၤဒီး, ဃုဂၤ, တကး ကဲ ဒီပုၢ်ဝဲၢ်နီၤ ကဃိဆိဒ်နီၤ ဒီပုၢ်ဝဲၢ်နီၤ, ဃိဝံၤတဘ့ၣ်လံ, ကဃိဝံၤဝံၤဒီးတၢ်တဘ့ၣ်လီၤ ပဒီလီၤ ပဒီလီၤဘျီ ပကရီတံၢ်ထီၣ်အီၤ, ခါဒီးမ့ၢ်ပှၤဘူၣ်ကဲက့ၤထီၣ်လံ, ခါဒီး 10 နၣ်ရံၣ်ဘျဲၣ်လံန့ၣ်, 10 နၣ်ရံၣ်ဘျဲၣ်လံ, 10 နၣ်ရံၣ်ဘျဲၣ်လံ, မထူၣ်ဒီး ပဟဲက့ၤဒီးအီၣ်ဘၣ်ဘၣ်ဒံးဘၣ်, ခီဒီးအိၣ်ခိးမ့ၢ်တကဲဘၣ်ဒံးဘၣ် တုၤထံလီၤကရီမ့ၢ်လီၤ, မ့ၢ်လံ ဖးကၠိဖိဒီပုၢ်ဝဲၢ်နီၤ ဃိဆိပျၢ်ဖိဒီးဘျီပဒီလီၤဘၣ်တကိးနီၤ, မ့ၢ် ကဲ ဒီပုၢ်ဝဲၢ်နီၤ ခဲခါပဃိဆိဝံၤလံနီၤ ခံဘ့ၣ်လၢာ်လံနီၤ, ဃိအူဝံၤလံဒီပုၢ်ဝဲၢ်, ပကသ့ဃဲဝါဆံပကဒီလီၤဟီနီၤ ဃိမ ခံဘ့ၣ်ဒီပုၢ်ဝဲၢ်, 3 ကံလိဘျဲၣ်, 3 ကံလိဘျဲၣ်လီၤဒီပုၢ်ဝဲၢ်, အကဲပကသ့ဃဲဆိဒ်နီၤဒီပုၢ်ဝဲၢ်နီၤ, သ့ဃဲဘျီပကထုးထီၣ်ဝံၤသူၣ်ပှ့ၤဝံၤမး ပဒီလီၤဘၣ်တကိးနီၤ ဃိမနီၤ, ကဲ ဒီပုၢ်ဝဲၢ်နီၤ ခဲခါသ့ဃဲဆိဝံၤခံဘ့ၣ်လၢာ်လံနီၤ, ထုးထီၣ်ဝံၤသူၣ်ပှ့ၤဝံၤလံဒီပုၢ်ဝဲၢ်နီၤ, ကဒီလီၤဟီနီၤ, ဆိကမိၣ်ဒီးခံဘ့ၣ်ဒီးကဘျဲအီၤ, တနံၤညါဒီး, ဘျဲဘျဲဧါ ဃိမနီၤ, ဘျဲဘျဲဧါ ဃိမ, ဘျဲဘျဲ ကဲပကဒီလီၤဟီနီၤ ဒီပုၢ်ဝဲၢ်နီၤ, နီၤဘျီတဲဘၣ်တကိးဟီနီၤ ကမၤနီၣ်ခုမိၢ်ဆူဒီးမိၢ်သိမိၢ်သၣ်ဒီး, နီၣ်ခုဖံလီၤ. ခါခါဒ် နဝဲဟဲက့ၤထီၣ်ပှ့ၤလံနီၤ, မၤတဲအီၤဂ့ၤတၢ်တဝံၤဒံးဘၣ်, ပှၤဒီလီၤခါလီၤနီၤ. ဝံၤနီၤ ဝံၤ, တဲလီၤပခံဘဲလၢနီၤ, ဝံၤမးဘျီဒီးဒီလီၤတီတီတၢ်တၢ်နီၤ, မၤလၢချ့လီၤ တနံၤညါနီၤ ဃိမနီၤ, ပှၤထဲးဆိကိးဆီလိာ် မ့ၢ်ဆီဘီန့ၣ် နဖီလံဒီး, ဘျီထဲးဆိဘၣ်လီၤဘျီဘ့ၣ်, ဘၣ်ထဲးဆိကိးကဲးနၤဆီလီၤ, အဆိဒီးဖုတလ့ကျါ အီၣ်ဘၣ်တကိးနီၤ တပှဲၤ တနံၤညါ အီၣ်ဘၣ်တကိးလၢဆီညါနီၤ, ဆိကမိၣ်ကဝံၤနီၤ ဃိမနီၤ, ဆီညါဒီးဝံၤဝဲယၤနီၤ ဃိမနီၤ. မိၢ်သးကဖီတဘ့ၣ် နကပၤတဲဒၣ်လၢ တဘ့ၣ်အဂီၢ်ဆံးအီၣ်တဘျဲဘၣ်ဘျီ မၤခံဘ့ၣ် မၤခံဘ့ၣ် မၤခံဘ့ၣ်ဘၣ်ဒီး အီၣ်မ့ၢ်လၢအလီၤပာ်န့ၣ်ကဲ အီၣ်လၢဝဲလဲၣ်နၤ ခံဘ့ၣ်, အီၣ်လၢဝဲဘၣ်တဘ့ၣ်တဘျဲအီၣ်ယဲဘၣ်ယကွၢ်, ပှၤကးယၤ, အီၣ်ဘျဲဘၣ်လီၤနမၤပ့ၢ်ယဲဘၣ်, တၢ်ဝဲကိးဘုတၢ်ကိးဒီးဃမ, တၢ်မ့ၢ်တကိးဘၣ်ဟီနဘုတဃ့ယဲဘၣ်, မ့ၢ်လံ, ဒီးတၢ်ဘၣ်ကိးလီၤ တံၢ်ကျးလီၤယၤ, တံၢ်ကျး, ကဲဒီပုၢ်ဝဲၢ်နီၤ ကဒီလီၤဆိဆီညါဒ်နီၤ, ဒီလီၤဆိဆီညါဝံၤမးပတဲဘၣ်တကိးနီၤ, မ့ၢ်နီၢ်ခုမိၢ်ဆူလီၤဆိမိၢ်ဂ့ၤသိမိၢ်ဂ့ၤတၢ်ဒ်, ဆူလီၤဆိနီၤ ဃမနီၤ, ကဆူအမိၢ်သၣ်လီၤနီၤ ခါအံၤ, ကၠီဒါအံၤ ကဖီဆီ, ကဆူအမိၢ်သၣ်လီၤ, ယဆူအန့ၣ်အမိၢ်သၣ်, ယဖိဝါကဆူ ကဖီယံာ်ဆီညါယၤ ဟဲကိးဘု, သးခုတ့ၢ်ဒီးဆီညါယၤ, အီၣ်ဝံၣ်ဒီး မ့ၢ်နကိးလၢဖိဝါနၤညါဝါယၤ, ညါဝါမ့ၢ် ခူသူၣ်တံၢ်စိမူဖုကကွၢ်ဝဲ, တမ့ၢ်တၢ်ဂၤ, အညါတဝါယၤလီၤ, ပမၤတၢ်ကိၢ်ကလါလီၤဘၣ် ညါသူအီၤဝဲယဲဒီး, တအီၣ်ဘၣ်ဟီၣ်အဲၣ်ပူၤဒီး ပှၤမ့ၢ်အီၣ်ဟီၣ်အဲၣ်ပူၤဒုး နဘၣ်တဲဘၣ် ပမၤဒုး, ပှၤကဲဘဲ, မ့ၢ်စံၣ်လီၤဘၣ်ပျံၤဆီကကၠီဝဲဒီး, တအီၣ်ဟီၣ်အဲၣ်ပူၤ အီၣ်တၢ်ကိၢ်ကလါဒုးဒီး မံၤပှၤလီၤဘျီညါသူဝဲ ဆိကမိၣ်ဒုးတမ့ၢ်လၢၤက့ဘၣ်, တမ့ၢ်ဒီးယလဲၣ်, ယတၢ်မ့ၢ်တၢ်တီလီၤ, ပယၤ, ပယၤ, သ့ၣ်ညါဘၣ်ဟီကလၢၤသ့ၣ်ညါဘၣ်, ဆီခံဘ့ၣ်ညါအံၤတၢ်ပဟီဝဲလဲၣ်, ဆီခံဘ့ၣ်ဒ်ကမၤလၢပှၤနီၢ်ဒိၣ်ဖျၢၣ်လီၤ, အကြီဘၣ်, ဆီခံဘ့ၣ်ဒီး ကံၣ်တဘျ့ယဲဒီး ကံၣ်တဘျ့ညါဒီး, ပပၢလီၤဃီဒီး မၤသွဲတၢ်ဝါထံၣ်ဃီလီၤ မၤသွဲတၢ်ဂီၤန့ၣ် ပၢလၢခံ, ဘျ့လီၤယၤမၤသွဲဝါခါ, ဘျ့လဲၣ်, ခဲလၢာ်လဲၣ်မိၢ်, အိၣ်ပသဲဝါ ပသဲဝါ နီၢ်နီၢ်ကဖိဒီးကယီၤသံသိန့ၣ်ဒီး လူလီၤဃုလၢပျီလီၤ, နီၢ်ကဖိန့ၣ် မ့ၢ်ပၢလီၤဝဲယဲန့ၣ်လီၤ, လၢကပၢ မၤသွဲဝါ မၤသွဲဂီၢ်ဒီး ပဆူဒီးလၢခံဒီး, နဆူဒီးဘျီဃီအထံထီၣ်အဝဲဆူတဘျဲးဘၣ်န့ၣ်, ဆူ ပၢလီၤဝံၤလၢာ်လံ ဒီပုၢ်ဝဲၢ် မူသူမူသးအံသး တၢ်ဖီဆဲးပၢ်ဒံးဘၣ်မ့ၢ်ဧါမိၢ်, တၢ်ဖီဆဲးပၢ်ဒံးဘၣ်, မ့ၢ်ဘျဲးအီၤစဲးမး တၢ် ကဲ ဒီပုၢ်ဒီဝဲၢ် ယကပၢလီၤတၢ်ဖီဆဲးလီၤနီၤ, မိၢ်လိလၢခဲလၢာ်န့ၣ် တၢ်ဖီဆဲးန့ၣ်, အခဲလၢာ်လၢ ခဲလၢာ်တဂ့ၤ, လၢခဲလၢာ်နီၢ်ခုမၤဒုး, ယခိၣ်လ့ကွၢ်ဂ့ၤမး ပညဲတဲပှၤခိၣ်လ့န့ၣ် ဘၣ်က့အိၣ်လီၤ, မၤတၢ်ဖီဆဲးခဲလၢာ်ဘျီနီၤ, လၢပိာ်မုၣ်န့ၣ် ခိၣ်လ့လံလၢ အဘျဲးလံနီၤမိၢ်, ပၢလီၤပသဲသးဂီၤအဘျဲးလံ, ဘျဲးလံ နီၤ ကန့ၣ်မၤဝံၤဒံး, အိၣ်မုၣ်တကုာ်ကုာ်ဒံး, န့ၣ်ဒီးမူသးသ့ၣ်န့ၣ်, ကဲလံ ဝံၤလံ, ကဲဒီးကဲ, ပၢလီၤပသဲဂီၤလံ ဒီပုၢ်ဒီဝဲၢ်, အခါအံၤဒီး နီၢ်ခုပၢ် ဒီးလီၤဆီဝံၤလံနီၤ, ဘျီဒုးလဲၤ မၤန့ၢ်သ့ၣ်မုၣ်နီၤလီၤဝဲ, ဘိကပှဲၤကပၢၤဖးဒိၣ်အီၤက့နီၤမ့ၢ်နီၤ, အီၣ်လၢၤဘၣ်ယဲ, အီၣ်လၢၤဝဲပၢ်တမံၤဘၣ်ပိာ်ခွါဒီး, ကါလီၤဒီး, ပၢ်တမံၤဘၣ်ပိာ်မုၣ်ပိာ်ခွါန့ၣ် နၢ်ပူၤလီၤ, ဖံဆါလီၤဒီး အီၣ်လၢၤလံ ပှၤယဲၢ်ဘ့ၣ်မၤအီၣ်လၢၤဒံး, ပခိၣ်သၣ်ဃံဖျၢၣ်ဘၣ်ပအီၣ်တဂၤလၢာ်ကၠီဒီး, ဒ်တနၢ်လၢၤဘၣ်, ယန့ၢ်မ့ၢ်ဘၣ်, လီၤတ့ကျးက့လီၤ, လၢညါခါန့ၣ် ယအီၣ်တၢ်တစဲးတစဲးလီၤ ယန့ၢ်ဒီးနီၢ်ခုမိၢ်ဒီး ယအီၣ်တၢ်ဆူၣ်ထီၣ်, ဘၣ်ဒီးန့ၢ်မ့ၢ်ဘၣ်လီၤဒီးလီၤတ့ကျးလီၤဝဲဒၣ်, တမ့ၢ်လၢအီၣ်ဆူၣ်ဘၣ်မး အီၣ်ဝံၣ်တၢ်လီၤ, အီၣ်တၢ်ဆူၣ်ဘၣ်, လီၤပသဲသးလံ ဒီပုၢ်ဒီဝဲၢ် တၢ်မုာ်လီၤ, ခါခါဒ်မ့ၢ်ဝဲ, ဆူလီၤမုၢ်ဂ့ၤသူမုၢ်ဂ့ၤသၣ်လံ, ပသၢသူသၢသၣ်လံဒီးဝဲနီၤ, ဘၣ်မၤစၢၤလီၤသး အါဂၤကၠီအီၣ်ဘၣ်ချ့ကဲးနီၤ ဃုမးနီၤ, မ့ၢ်, မၤမၤအါဂၤဒီး, အီၣ်ဘၣ်ချ့ဝဲ, ဂၤကဲဂၤကဲ, ပှၤလၢမုၢ်ပှၢ်ဆူထီၣ်ထံလံ, မ့မ့ၢ်လၢယမုၢ်ဂၤမုၢ်န့ၣ် ဝဲလဲၤဆီကွံာ်နီၤ, တဂၤတမံၤတဂၤတမံၤ, ယမုၢ်ဂၤမုၢ်န့ၣ်သ့ကီၤလၤမုၢ်ပှၢ်ယဲလီၤ, ကဲသးယဖံန့ၣ်လၢညါခါ, စးအီၣ်ဒီးကီၤလၤယဲဖဲ တချုးန့ၢ်ဒံးဖုဘၣ်ဘၣ်, မ့ၢ်ယဖုန့ၣ် ဟဲပျီထီၣ်ဘၣ်က့ၤတၢ်ဘၣ်စၢၤဘၣ်ဒီး ယမုၢ်ဂၤမုၢ်လီၤလီၤဃၣ်ကီၤလၤ, ယတဘၣ်ဝါယဲဘၣ်ဒီး, ဘၣ်လဲၣ်, ဘၣ်လဲၣ်မး ဘျဲးလဲၣ်, ကဲလဲၣ်, ကဲဒီပုၢ်ဒီဝဲၢ် တိၢ်လီၤတၢ်နၢမူနၢသးဘျဲးလၢန့ၣ်နီၤ, ဘျီဒုးဆၢကတီၢ်ခါခါဒ်မ့ၢ်ဘၣ်ဆူလီၤန့ၢ်မူသူမူသၣ်ဝံၤလံနီၤ, လၢဒုးကတဲထီၣ်လီၤတဝဲနီၤ ဖဲညါဒီး, မၤလၢဝံၣ်ဝံၤလီၤတနံၤညါ, လၢကးကးဝံၣ်ဝံၤလီၤ ပှၤဖံးတၢ်မၤတၢ်ဒီးဘၣ်အီၣ်တၢ်လၢတၢ်ဝံၤလီၤနီၤ ဃုမးနီၤ, ဂ့ၤဘၣ်အိၣ်ဝဲတကဲးနီၤ, သးခုယဲဒီပုၢ်ဝဲၢ်ဒီး မူခိၣ်ယီၤန့ၣ်ပှၤကဲ, သးခုမး, သးခုဒိၣ်ကတၢၢ်နီၤ ဃုမးနီၤ, ပှၤဆၢမုၢ်လၢ်မူခိၣ်ယီၤတကဲလၢာ်ဒီး ဘုလီၤပ့ၢ်လီၤပာ်လၢာ်ဒီးဘု, နမူနသးလံဒီပုၢ်ဝဲၢ်, န့ၣ်ကယီလၢနလီၢ်ခံန့ၣ်ဃုပၢ်, ကယီပာ်လံဒီး မၤလီၤကယီသံသိန့ၣ် နၢမူစိန့ၣ် ပကမၤလီၤတသိနီၤ, အဂၤဒ်မ့ၢ်ပှၤပိာ်မုၣ်ပာ်တဘှံးန့ၣ်ယၤဒီး နီၢ်ပီပိၢ်နီၤတပှဲၤ, နီၢ်ပီပိၢ်ဒီးပကပာ်တဘှံးယၤန့ၣ်လီၤမးနီၤ, ဘၣ်နီၤ, ဘၣ်, ဝဲတဝံၣ်ဝံၤလီၤယၤ, ပှၤတပှဲၤတနံၤညါဒ်တကပၤဒ်ဖးန့ၣ်လီၤနီၤ, ဆီညၣ်နီၤဒီပုၢ်ဝဲၢ် နန နၢ်အီၣ်ဘူး နၢ်အီၣ်ဘူးဝဲဒီး, မ့ၢ်ဝဲဒီးအီၣ်ဝဲဒၣ်ကဘၣ်လၢာ်, မ့ၢ်ဝဲပိာ်မုၣ်ဒီးနၢ်အီၣ်ဘူး, မ့ၢ်ဝဲပိာ်ခွါနၢ်အီၣ်ဘူး, ကစၢ်သ့ၣ်ကလၢတလိၣ်ခံလိၣ်က့ၤ, ကစၢ်သ့ၣ်ကအီၣ်တလိၣ်, ဘုချၢလၢၤဘၣ်ဝဲန့ၣ်, အံးထုးတၢ်, အီၣ်ဘၣ်ဘှဲတဘ့ၣ်, အံးထုးတၢ်ဒုးကိးဘုတချုးလၢၤဘၣ် အီၣ်ဆီညၣ်, နီၢ်ပီပိၢ် နီၢ်ပိၢ်လီၤလံဒီး လီၤတံၢ်ကျါလီၤဝဲ ဝံၣ်ဝံၤလီၤနီၤ ဃုမးနီၤ, ကဲပကဒိးဟီၣ်နီၤတဘှဲနီၤ, ပကဒိးဟီၣ်လီၤနီၤ ဃုမးနီၤ, ဆီညၣ်လံဒီပုၢ်ဝဲၢ်, လၢဆီဖျၢၣ်ဒ့ခံမုၢ်, ဒ့ခံယၤ, ဖုထီၣ်, ပတဲလၢဆီဂၤမဲာ်ကျဲဘၣ်ဒီး တၢ် အတဘၣ်ပဖျၢၣ်, လူကပၢၤဒိၣ်ဝဲ, ပၢၤဒိၣ်ဟီ, ပမၤန့ၢ်ကပၢၤအဝဲ ကပၢၤဆံးဂီၢ်ဒ်ယၤ, ကဲတဝဲနီၤ ခိးနီၢ်စဲးဖိနီၤ, မ့ၢ်ကလူၤဟီၣ်ကလါထီၣ်မးလၢပကွၢ်ဘၣ်တကိးနီၤ, ဆိကမိၣ်ဒ်ကနၢမူဃာ်ဃ့ဝဲဒီး မ့ၢ်ကလါထီၣ်ဘျီဒီး, ဃုမးနီၤ, နၢမူ, အတံၢ်ကျါ, ကဲဒိၣ်မ့ၢ်ဒ်နီၤ, ကဲတဝဲနီၤ ခါဒ်ပတၢ်ကလါထီၣ်သီလံနီၤ, ဒီးဝံၣ်ဃာ်ဃ့နီၤ, ဆီညၣ်နီၤ, ဆီညၣ်ဒ်ပှဲၤပှဲၤနီၤ, ဖးနၢနၢလီၤဒီပုၢ်ဝဲၢ်, မၤဆူၣ်ဆူၣ်အီၣ်ဆူၣ်ဆူၣ်နီၤ ဃုမးနီၤ, မၤဆူၣ်ဆူၣ်အီၣ်ဆူၣ်ဆူၣ်လီၤ ပှၤသးပှၢ်တဲ ဖိလံၤဧၢ, မ့ၢ်ဆူၣ်တၢ်မၤန့ၣ် မၤကၢၣ်သးတဂ့ၤနီၤ, တၢ်အီၣ်န့ၣ် တၢ်လဲၣ်, အီၣ်မ့ၢ်ဆူၣ်နီၤ, လီၤဂံၢ်ဘါအိၣ်လီၤနီၤ, ကဲတဘျီနီၤ, နနၢ်နီၤ, ပကဟ့ၣ်ကလါပျၢ်ဖိမး ပကဘိးထံကဲးနီၤ ဃုမးနီၤ, ဒီပုၢ်ဝဲၢ်ခါဒ်စမဲအီၣ်ကၢလီၤနီၤ ဝဲဒ်, ယၤမံၤလီၤယၤ, ယၤမံၤ, မ့မ့ၢ်အိၣ်ဘၣ်ထံခံတမၤအီၣ်ဒီးယၤပျီန့ၣ်ဝံၣ်မးဘၣ်, chicken fry, chicken fry ဒီပုၢ်ဝဲၢ် ယၤမံၤလီၤနီၤ, ယၤမံၤ, ပစဲးဖိနီၤ ဒီပုၢ်ဝဲၢ်နီၤ, ဆၢကတီၢ်ခါဒ်ပကတိၢ်လီၤပတၢ်ဆံၣ်အီၤနီၤ, ပမၤတၢ်ဃုထံသ့ၣ်န့ၣ်ညါ, တၢ်မၤက့ၤတၢ်တီနီၤ, ဝံၤနီၤ ဃုမးနီၤ, ဝံၤဝံၤ, မ့ၢ်ထူၣ်ထီၣ်ကဒီးဝံၤဒၣ်ဟီဝဲ, ဝံၤ, တိၢ်လီၤအီၤဒီးပတၢ်မၤက့ၤတၢ်တီနီၤ ဃုမးကမၤအီၤဒီးကိးက့ၤတၢ်တီကဒီးလီၤတနံၤညါ, ကိးက့ၤတၢ်တီနီၤ ဒီပုၢ်ဝဲၢ်, ကိးက့ၤတၢ်ပှၢ်နၢ်ဖျၢၣ် မၤတကဲကဲလီၤကဒီး, မၤဒီဖျၢၣ်နီၤ အီၣ်လၢာ်ဝဲလဲၣ်နီၢ်မူနီၤ, ပကျၢၤဝဲ, ယဲဒၣ်ဒီးတၢ်န့ၣ်ညါဒီးယကမၤအါလၢဆီညၣ်, နီၢ်ကမီနီၤ, အဝံၤ ကိးက့ၤတၢ်တီနာ်က့ၤ လၢထံထံအီၤဘၣ်တကိးလၢသးမကျ့ၤသၣ်နီၤ ဒီပုၢ်ဝဲၢ်, ဝံၤနီၢ်ကမီနီၤ, သးမကျ့ၤသၣ်ထံဝံၤဝံၤလီၤဝဲ, မၤလၢတအီၣ်ဃိပုၢ်ပုၢ်လီၤနီၤ, မ့ၢ်, ပှၤတတိၢ်လီၤဘၣ်ဒံး ဘိသးအီၣ်လံဒီး ယဖံမုၣ်မၤန့ၢ်နၤ သူၣ်ပှ့ၤဝံၤလံ. OK နီၤ, ဖၢလီၤပဆီသူၣ်ဆီပှ့ၤနီၤ မ့ၢ်ယါ, မ့ၢ် ဖၢလီၤယၤ, တူၢ်ညါနီၤ တဘၣ်နီၤ, လီၤသူၣ်ပှ့ၤဒီးဒ်လံ, ကဘိလီၤကဘိထံလီၤနီၤ ဃုမနီၤ, အဘၣ်တကိးနီၤ တဘၣ် တနံၤညါ ယဆိကမိၣ်ကဝံၤနီၤ သ့လီၤနီၤ ဃုမနီၤ, တဘၣ်အဂၤဒီးဝံၤမးနီၤ ဝဲဒၣ်လၢဒဲးဒီး, တဘၣ် ဝံၤမး တနံၤညါလၢထံဒဲးနီၤ တဘၣ်, မ့ၢ်လၢဃုာ်ဒဲးဘၣ်နီၤ ဃုမနီၤ, မ့ၢ်ဃုာ်ဒဲးဝံၤ ထံဒဲးသ့ဝံၤဝံၤလီၤနီၤ, ကူးဘုကူးဟုလံ တဘၣ်တဘ့ၣ်ညါ, ပှၤကူးဘၣ်ဘုသးခုဒိၣ်မး အကဲပသးလၢပတကူးဘၣ်လၢပသးမဲာ်ထီၣ်ဒီးအပှၤ, မ့မ့ၢ်လၢမံၤပှၤဘုခ့ဒုးမဲာ်ထီၣ်တနီၤလံ, တၢ်တနံၤညါ, ဒီးဘုခ့ပှ့ၤတအိၣ်ဘၣ်ဖဲဧါ, ဘုခ့ပှ့ၤတဒိၣ်ဘၣ်လံဒီး အဝဲတၢ်စူၤအါဒီးနီၤ ဃုမနီၤ, တၢ်မ့ၢ်တစူၤအါဘၣ်န့ၣ် မဲာ်ထီၣ်ကဲဘၣ်, ဆိကမိၣ်ဘုလီၤဒီး ပကထၢဖှိၣ်က့ၤပဘုခ့ယဲလီၤနီၤ. တိၢ်လီၤ, စုထံအီၣ်ဘၣ်တကိးလၢသးဘီချံသးထံနီၤဒီး ဝံၤလီၤနီၤ ဃုမနီၤ, ဝံၤ, ဝံၤလီၤတံၢ်ကျး, အဘၣ်တကိးနီၤ တဘၣ်, မ့ၢ်, တၢ်မၤကျ့သးထံဒီး ဆီညါ, ဆီညါဒီး ပကမၤထံတစဲးဖိ, ပကထံဘီမး, မ့ၢ်, မ့ၢ်လၢတၢ်ကူးထံ ပကမၤလၢတၢ်မၤကျ့သးထံနီၤ, မ့ၢ်, ခုမကတိၤဒီး ကိးထံသးတခါဘျီ ပကချီဘဲမထီၣ်သၣ်ဒီး, မ့ၢ်, ချီဘဲမထီၣ်သၣ်ယၤန့ၣ်ကဲနီၤ ခုမနီၤ, ဘၣ်, ဘၣ်လံနီၤ, မ့ၢ်, လဲၤလီၤဒီး မ့ၢ်ကတိၤတတိၤကဲနီၤ, ဝံၤဝံၤလံ, ဘၣ်လံနီၤ, ဘၣ်လံ. တၢ်ဆံနၢမူဝဲလံဒီးဖု, ဆံနၢမူလီၤ တၢ်သူဆံနၢမူလီၤကပၤ, ပှၤနၢမူဘၣ်ဂီၢ်ပာ် ဃါခိၣ်နၢမူ ဃါခံနၢမူလီၤဒီးဖု, ဘၣ်လံကပၤ, ဘၣ်နီၤ, မ့ၢ်, ကဲဒီးဖုနီၤ ပစုဘျဲးလီၤဝံၤလံနီၤ ဖဲညါဒီး ပတၢ်လီၤဒီးပသၢသၣ်ဖျၢၣ်နီၤ, ပသၢဂီၢ်နီၤ ပစုဘျဲးလီၤဒီး, အဃိဒီး ဖးန့ၣ်နခွါလံ, ကၠီၣ်နီၤ လါတံၢ်နီၤဝဲ, ဒီးမူသၣ်သံသိယမ့ၢ်ကပၤ, ဝံၤဝံၤလီၤဒီးဖု, ဝံၤဝံၤလီၤယၤ, မ့ၢ်, လီၤတံၢ်လံနီၤ, ပဖၢလီၤအံသၣ်တၢ်ပီၣ်ဆၢလီၤနီၤ, မ့ၢ် ပီၣ်ဆၢနနနီၤ, မ့ၢ်ဒ်, အဝံဃာ်ဃဲၤန့ၣ်နၤန့ၣ်နီၤ, မ့ၢ်, အန့ၣ်, ဘၣ်ဖၢလီၤန့ၣ် ညါအံသၣ်မ့ၢ်အါ မ့ၢ်ဘၣ်လီၤ, ဘၣ်အီ ၤထံ, အီထံနန, မၤထံတကလးန့ၣ်ဒီး နအီလၢလၢၤဝဲလဲၣ်. OK နီၤ, ဝဲဒၣ်ဝံၤဝံၤလီၤနီၤ တဘျီနီၤ, ဘၣ်, တၢ်ဟူးထံနီၤ, အဝဲတကိး, ဆံထံ, ပှၤဝံၤတံၢ်, ထံဆး, လၢဒီးဝဲပတၢ်သူ, တၢ်သူထံတဘ့ၣ်ညါဒီး လၢဘၣ်ဂီၢ်လံနီၤ, နၢမူနၢဆၢ, နၢဆၢဝဲဒီပုၢ်ဝဲၢ်ဧၢ, ဝံၤဃာ်ဃ့နီၤ သုမနီၤ, တကိးလၢဆီညါဒီး, အမၤတကိးနီၤ တဝဲကဘိးထီၣ်ထံတစဲးနီၤ သုမနီၤ, ဘိးထီၣ်ထံတစဲးဖိ, ကလါထီၣ်, နၢမူနၢဆၢဒီးဝဲ, ဘိးထီၣ်ထံတစဲးဖိ ဝံၤဃ့လၢပံပံနီၤ, ဘၣ်လံနီၤ, ဘၣ်, ဃ့အီၤစ့ဖိနီၤ တဝဲ, မ့ၢ်, တိၢ်နီၤ, ကဲ ဒီပုၢ်ဝဲၢ်နီၤ တခါဒီး ပတၢ်သူထံဒီးကလါကျိးကြီနီၤ ဘိးထီၣ်ထံဘျီဝဲထံထီၣ်ကဒီး, တခါပကထုးလီၤမိၢ်ဂ့ၤသူမိၢ်ဂ့ၤသၣ်နီၤ ဒီပုၢ်ဝဲၢ်နီၤ ပကတီဆိတၢ်နီၤ, ပကတီဒီးဟီ ကိးထံသၣ် ဒီပုၢ်ဝဲၢ်နီၤ, မၤမိၢ်ဂ့ၤသံသိစဲး မိၢ်ဂ့ၤဃ့စဲး မၤဖဲဘၣ်လီၤနီၤ သုမနီၤ, မ့ၢ် လီၤတံၢ်ကျါနီၤ, မိၢ်ဂ့ၤသၣ်န့ၣ် ဘၣ်ထုးဘျဲးဖဲဘၣ်လီၤ, ပသၢဝါယၢ်, ပသၢဝါတိၢ်, ကဲ ဒီပုၢ်ဝဲၢ်မၤအါထီၣ်မိၢ်ဂ့ၤသၣ်တစဲးဖိနီၤ, မ့ၢ်, ဘျီဒီးပကဖၢလီၤပသၢသၣ်ဝါနီၤ, မ့ၢ်, မၤဒီးပသၢဝါ တၢ်န့ၣ်ညါဒီး ကိးဆံသၣ်ပၢ်ဘၣ်နီၤ, ဘၣ်ဘၣ်, လိၣ်ဘၣ် ကိးဆံသၣ်ပၢ်ဘၣ်သ့ဝံၤလီၤ, မ့ၢ် OK နီၤ သုမနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ပထုးလီၤဝံၤလံနီၤ ပကဘံးလီၤပနီၣ်ကျဲဆံလီၤနီၤ, မ့ၢ်, ပဘံးလီၤဃုာ်လီၤ ပကဘိလီၤဒီးအဝဲဒၣ်ညၣ်အုၣ်ထံနီၤ, ညၣ်အုၣ်ထံ နၢပရၣ် နၢမနုၤလဲၣ်, ဘၣ်ဒီးနၢပၢ်ထံနီၤ, နၢပၢ်ထံ, နၢပၢ်ထံဒီးဝဲနီၤ, ညၣ်အုၣ်ထံလီၤမး ညၣ်ထံနီၤ နၢပၢ်ထံ, ဘၣ်ဟ့ၣ်ဘၣ်, ပကမၤလၢဝံၤဝံၤလီၤ, ကဲ ပကမၤလီၤဒီးတၢ်ဖီၣ်ဆၢနီၤ, တၢ်ဟီနမံၤပှၢ်ကိးဘုလၢတၢ်ခိၣ်ကျါန့ၣ် အီထံကဲဘၣ်ဟီ, နဲဒၣ်ဟီဒုး နမ့ၢ်မၤအီၣ်ဟီဒုး ပှၤတတဲနၤ, မ့ၢ်မၤအီၣ်နခိးတဲစိးဒၣ်, ယကမ့ၢ်ပစုလီၢ်လီၢ်ဘျါလၢဝဲယၤ, ပမၢနမၤအီၣ်ဒီးနတမၤအီၣ်, ဒီပုၢ်ဝဲၢ်ဝံၤဝံၤလီၤ. နကျဲဆံနၢနၢနီၤ, ထံနၢနၢတၢ်, ဒီးအီၣ်မံၤဒီး, ဝံၤဒီးဖးညါ, ဒီပုၢ်ဝဲၢ်, အဘၣ်တကိးနီၤ, မ့ၢ်တၢ်ဆံဒီး ဆံလံမဲာ်ဆိကမိၣ်, ဝံဝံဒီးဆံးဆံးဒီးဟဲဟဲ ပတိၢ်လီၤဝံၤလံနီၤ, ပကထုးလီၤဃုာ်ဒီးကိးကံသၣ်နီၤ, မ့ၢ် ဆီညါဒံးခါတမံၤလံ, အထံသ့းလၢဘၣ်, ထံသ့းဘၣ်, ခိးလၢထံသ့းလီၤတၢ်, ညါလိၤလိၤထံကသ့း, အဝဲကိးစ့သၣ်ပၢ်ဘၣ်ကဒ်အမဲာ်သၣ်လၢအၢကဲနီၤ, လၢသ့ၣ်ဝံၤဘၣ်, ဝံၤလီၤတံၢ်, ကဲပကဘိလီၤဃုာ်ပဃးဃုာ်လီၤယၤ, ဃးဃုာ်, ဘၣ်လံနီၤ, မ့ၢ်, အဘၣ် မ့ၢ်, ဆိကမိၣ်ကဝံၤ, ကိးကိးဝဲဒ်နီၤ ဒီပုၢ်ဝဲၢ်နီၤ, ကိးကံသၣ်နီၤ ဝံၤဝံၤနီၤ နီၢ်ဖိမုၣ်နီၤ, ညီညီဝံၤဝံၤနီၤ, ဝံၤဝံၤ, ကးကျဲကျီၤနီၤ, ပဘၣ်တကိးဒီးကိးကံသၣ်ဃးဒီးဟီဒီပုၢ်ဝဲၢ်တနံၤညါ, အမ့ၢ်ပၢ်တပဲနၤဝံၤက့ၤမုၢ်နီၤ, ဟဲကရီကဒါမံကထၢဂီၤကလီယဲ, တၢ်တနံၤညါနီၢ်ခိမိၣ်နီၢ်ဃုပၢ်ဟဲထးဘူးတုၤနၣ်ရံၣ်ဆံအီၤ, 9 နၣ်ရံၣ်ဘျဲၣ်လဲၣ်, 9 နၣ်ရံၣ်ဘျဲၣ်, မ့ၢ်တဲက့ၤလီၤတၢ်, ကဲဒီပုၢ်ဝဲၢ်နီၤ ကိးကံသၣ်, ကိးကံသၣ်သိးနီၤ တနံၤညါ, ကိးကံသၣ်သိး, ဒီးတၢ်အိၣ်ဃိးထံနီၤ, ပကယါပယီၤဝဲကိးကံသၣ်သိးတမီၤနီၤ, မ့ၢ်ကမၤသးဒ်လဲၣ်နီၤ, ဆိကမိၣ်ဒ်ကဝံၣ်ဃာ်ဃဲလီၤမ့ၢ်ယၤ ဝံၣ်ပှၤ, ဒီပုၢ်ဝဲၢ်, ပှၤလၢဆီညၣ်နီၤဒီပုၢ်ဝဲၢ်, ခီစပံးလၢဆီညၣ်ဒ်, ဘၣ်ဃ့ၢ်ဒံးစဲးဖိကါနီၢ်ခိဘၣ်, ဃ့ၢ်စဲးဒံး, ဆီညၣ်နီၤ, ဝံၣ်ယၤဘၣ်, ဝံၣ်ယၤ ဝံၣ်တဖးညါဒီပုၢ်ဝဲၢ်ဧၢ, ဝံၣ်တပှၢ်တၢၢ်လီၤဝဲ, ဝံၣ်လီၤသ့ကျး, ပတသးဘျီပကၠီလီၤလီၤ ပဘၣ်တကိးဟီဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ် ခါတၢ်သူထံမံၤလံနီၤ ပကၠီလီၤလီၤနီၤ ပညါဒ်, ပဘၣ်တကိးနီၤ, ဆီညါတကပၤဒ်ဖးန့ၣ်လီၤနီၤ, ကဘျၢလီၤဃီနီၤ, ကဘျၢလီၤလီၤဃီဘ့ၣ်လီၤနီၤ, နနၢလီၤနီၤ ဒီပုၢ်ဝဲၢ် အီၣ်ဘၣ်တကိးနီၤဝဲ, ဆီညၣ်နီၤ, နနၢ, ဘဲလီၤဝံၤလီၤဘီဘၣ်တကိးနီၤ ဒီပုၢ်ဝဲၢ်, ဘၣ်တကိးဒီပုၢ်ဝဲၢ်, ခဲအံၤဒုး ယမုၢ်ဂၤမုၢ်ကၢၢ်လီၤမံၤလံ လီၤဘဲလံ, ယသ့လီၤဘဲလံက့ၤ အီၣ်ဘၣ်တကိးဒီပုၢ်ဝဲၢ်နီၤ, ဘျၢလီၤဆိဒ့နီၤ, ကဲဒီပုၢ်ဝဲၢ်နီၤ ခဲဒုးတ့အီၣ်တ့အီၣ်ဒၣ်ဝံၤလံနီၤ အီၣ်ဘၣ်တကိးနီၤ, တၢ်သူထံဒုးဒီဒူၣ်နီၤ ဒီပုၢ်ဝဲၢ် ကၠီတန့ၢ်ဘၣ်နီၤ ကၠီတအါယၤဘၣ်, တလီခီဒံးအဃၢပျံၤ, ဒီးမထီၣ်သၣ်, တၢ်အိၣ်ဃိးထံနီၤ, မ့ၢ်ဒုးဒီးကိးကံသၣ်သိး, မ့ၢ်ဒုးဒီးတၢ်ဒိးတၢ်လၣ်နီၤ, ဒီးမ့ၢ်ဂ့ၤတီနီၤ ကဲဒီပုၢ်ဝဲၢ် ပတတဲလၢၤဘၣ် ပအီၣ်ဘၣ်တကိးခဲခါဒုး, ယမုၢ်ဂၤမုၢ်အိၣ်ခိးချ့လၢၤဘၣ်, ပယၤဒီပုၢ်ဝဲၢ်, လီၤဘဲဒိၣ်လီၤဒုး ပအိၣ်ခိးချ့လၢၤဘၣ်နီၤ, ယၤလီၤ ယၤလီၤ, ယၤလီၤဒီပုၢ်ဝဲၢ် အီၣ်ဘၣ်တကိးနီၤ, ပှၤတံၤဖိဒိၣ်တၢ်လံ, အီၣ်ဘၣ်တကိးမ့ၢ်နီၤ, အိၣ်ဝံၣ်မး, ဆီညၣ်, ဟဲကိးဘုတအီၣ်ဖီဆီညၣ် သံးခိးသံးခးယါနီတဘျီဘၣ်နီၤ, ဘျီညါဒုးအယၤသံ, ဒီးပျံၤလၢမူခိၣ်စူၤန့ၣ်ဒီးဘၣ်, ဘၣ်ကရီကၠီပၤ, ဘၣ်ကရီယၤ, အီၣ်ဘၣ်တကိးနီၤဒီပုၢ်ဝဲၢ်, ဘၣ်ကရီယၤ ဘၣ်ဘျၢပာ်မ့ၢ်အါ ဒီပုၢ်ဒီဝဲၢ်ဧၢ အီၣ်ဘၣ်တကိးဒီး ပှၤလဲၤကိးဘုဟဲက့ၤလီၤဘဲပှၤဘၣ်ဒီး, မၤ, ကဘျုးလီၤခွါ, ကဲအီၣ်ဘၣ်တကိးဒီပုၢ်ဝဲၢ်, နီၢ်တမံၤလံ, နီၢ်ခိၣ်ဘုန့ၣ်တၢ်သူထံ, ဟဲယၤ, အီၣ်ကိးမူယၤ အီၣ်ကိးမူ, မၤမ့ၢ်စုမ့ၢ်ထီဒီး, ခီဆီညၣ်တဂၤ, ခီဘၣ်တၢ်ထံမ့ၢ်အါက့ၤ, လီၤဘဲယၤ ဝံၣ်မး, တကိးဘျုးသၣ်, အဝဲတၢ်ဘဲကလၢၤဘၣ်နီၤ, လၢနီၤ, စုမ့ၢ်ထီ, ဆီညၣ် ဘၣ်, ဝံၣ်အကိးလၢကးပျၢ်, ဝံၣ်, ဘၣ်လၢကးပျၢ်နီၤ, ကဲကးပျၢ်ယၤန့ၣ်ဒုး, အီၣ်တထီၣ်ညါဘျ့နီၤ, အဘၣ်တကိးနီၤ တဘျီလၢဒဲးတနံၤညါ, ဝံၣ်မး, ကဘျံးသၣ်ဒီးအဘဲကအဘဲ အတဘဲဘၣ် အတချီဝဲဒၣ်, မုၢ်မၤတ့ၢ်တၢ်ယၤ, မ့ၢ်, မ့ၢ်တုၤမ့ၢ်ထီနီၤ, တၢ်ဖိထံ, ပှၤမး, ဝၤဝ့ၢ်မး, ဝ့ၢ်ဖး, မၤသံဖး, ဘၣ်တကိး ဒီပုၢ်ဒီဝဲၢ်, ညါဆူတၢ်လံ လံဆၢယၤနီၤ, တၢ်ဝ့ၢ်မး တၢ်ဝ့ၢ်လံဒီး ပှၤမ့ၢ်အိၣ်ခိးဘၣ် ယဘၣ်ဟးဘျီလီၢ်ကပူၤစဲး, ဂၤမုၣ်တမ့ၢ်ပီလံနီၤ ဂၤမုၣ်နီၤ, ဘျီလီၢ်ကပူၤစဲးဒီး ဘၣ်လီၤ, ဘၣ်ဘၣ်ဘၣ်ဂၤမုၣ် စီၤတၢ်လီၤညါတဲာ်ယဲၢ်မးနီၤ, မ့ၢ်ကိးမး, ဖဲန့ၣ်ဖဲန့ၣ် အီၣ်ညါယၤ, အီၣ်ဘၢဘၢနီၤကီ, မ့ၢ်နသးလၢ, ဝံၤကမီ, နသးလၢ, ပှၤတလၢဆီညါ ခိၣ်သၣ်နီၤ, အီၣ်ဘၢဘၢလီၤ, ညါလၢ, ပိာ်မံယလီၤဘၣ်, ပိာ်မံယလီၤ, ကပိာ်မံဒီး ကလဲၣ် ပခွဲးတမီၢ်ကီး ပတဘိလီၤထံဒီး တမီၢ်ကီး, ပခွဲး, ဒီးပဘိလီၤထံဒီး တပျၢ်ဒီး ဘျီဘၣ်န့ၣ်လဲၣ် နီၢ်တကျါ, ဘျီတဘူးတံၢ်ဘူးကၢ်, ဖီၣ်လၢစူၤလီၤတၢ်, ပရီၣ်လၢစူၤတၢ်တၢ်န့ၣ်, လၢတအိၣ်ဘဲဘၣ်ယၤ တဘၣ်ဒီး, အခိၣ်သၣ်ဒီးဝဲဝံၤမး, ကမီ, မ့မ့ၢ်အနီၢ် ထံမး, အမိၢ်ဘျၢၣ်ဒီး, မၤလီၤ, မၤလီၤခီလံဝဲ, အဝံၤမး ကမီ, အဘိဘိကလဲၤယဲၢ်နၣ်ရံၣ် 7 နၣ်ရံၣ်လီၤတၢ်ညါ, လိၣ်တၢ်ဖိလီၤ, ကစီတဘူၣ်ယၤလီၤ, ညါလီၤ, အံၤနံၤလီၤ, အခီဖီဒ့ဒ့, ဒီးဘျၢလၢညါန့ၣ်, ဒီးဘျၢလၢညါဝဲ, လၢဘၣ်တၢ်ဝဲ, မ့ၢ်ဆီခီဒ့န့ၢ်ဘၣ်ဒ်မုၢ်နံၤတၢ်, ဘျီလီၤ, လီၤတၢ်ထံထံန့ၣ် အဘီသ့တိထီၣ် လီၤ, တထံၣ်ကပူၤလီၤ, အဒ်အိၣ်တမ့ၢ်ယၤ, အလီၤဘျဲးလၢနပှၤ, ဘျဲး, မကလဲၤလၢ မကလဲၤဘၣ် မ့ၢ်အိၣ်တဖျၢၣ်, မကလဲၤ, တဖျၢၣ်, ကမီ, ဟဲကဝံၤ, တထံၣ်, ပှၤဆီညါယဲ, ပထီၣ်တၢ်ကၠီဒီး ဆီဒံၣ်, ဟီၣ်လံ, ဟဲမူတိ, မ့ၢ်ထီၣ်တၢ်ကၠီ ဆီဒံၣ်ခါန့ၣ်ဘိန့ၣ်, အဟီၣ်လံနီၤ, ထံမုၢ်မၤစုလီၤဝံၤ, နီၢ်စးနီၤ. ဘၣ်ယၤအံၤသံတဲဝဲဒၣ်, နလဲၤထီၣ်မံနီၢ် လၢလါမးအဲၣ်က့ၤနၤတဂၤမုၢ်, ဒီးမ့ၢ်ဟးထီၣ်ဝဲဆိကမိၣ်ဒ်လၢ ပိာ်ခွါကကွၢ်ဂ့ၤဒံးနီၤ. ပှၤဝံၣ်မး, ပှၤထံၣ်က့ၤ, ဝံၣ်, ပှၤဝံၣ်လီၤခါဒီးယဲ, ကစၢ်ကွၢ်လီၤ, လၢညါ, ညါမ့ၢ်ယၤတၢ်, ဘျၢတၢ်ခဲ, ညါမ့ၢ်နမ့ၢ်, ယအံၤအဃံန့ၣ်ဒၣ်, အလၢဃံ အီၣ်ဘၣ်ဘၣ်နီၤ, ယဲမုၢ်, အတလၢဆီညါလီၤခီလၢ, ဝံဘၣ်ဘၣ်ဘၣ်, မၤဖံမုၢ်နီၤ, ဘၣ်ဘၣ်လီၤ, ဘၣ်ကဘၣ်က့ၤလၢဆီညါက့ဘၣ်ဒံးအကီၢ်, ကူက့ၤဒၣ်ဃါအီၤထံဆး, ဝံမၤသံၣ်ကီးတၢ်ဒီး, ဘၣ်ကီးတၢ်မ့ၢ်, တအီၣ်ဘၣ်ဘၣ်န့ၣ် ဝဲလီၤအိၣ်ထီဒီး, မ့ၢ်မ့ၢ် ဟီဆီညါနီၢ်ဘၣ်လံတံၤဒီးနီၤ, တၢ်တံၤဒၣ်ဒုးဒၣ်မး, တံၤလီၤ, အမ့ၢ်, တံၤမ့ၢ်ထီၣ်ဘၣ်, ဝဲဒၣ်ဒီးမဲာ်ဖီ 10 ဘျဲၣ်လံ, မ့ၢ် 10 ဘျဲၣ်လံ, နမ့ၢ်ညါ, ညါဒီးဘ့ၣ် ဝံမး ဒီပုၢ်ဝဲၢ်အီၣ်ဘၣ်တကိး, ဝံကိးမး, ဆိမိၣ်ဖု, နမ့ၢ်နမ့ၢ်ကိးအဲၣ်ဘၣ်, လၢကိးပာ်က့ၤ ကမၣ်နကိးဒီပုၢ်ဒီဝဲၢ်အီၣ်ယံၤအီၣ်ဘိနီၤ ဝံမး, ယတံၤအိၣ်ဒၣ်န့ၣ် ယူၤထၣ်န့ၣ် ကဲအမဲရကၤယလီၤ, ယူၤထၣ်န့ၣ် ကဲအမဲရကၤဒီး, ဘျီၣ်ဘျီၣ်ဒ်လဲၣ်, ဘျီၣ်လဲၤလိာ်, ဘျီၣ်မီၢ်, ဘျီၣ်မၤဘျီၣ်ယၤန့ၣ်လီၤ, မၤမ့ၢ်နီၢ်, အိၣ်လၢဘူးဝဲတံၤလဲၣ်, ကဲဒီးတံၤဒါဘၣ်ဘၣ်, ယလိၤဘျီၣ်မကွၢ်, အတံၤဒါမၤလၢာ်လၢပလ့ၣ်န့ၣ်, ကဲအလၢလီၤ, ဖံခါဘျၢၣ်မး, လံဆိဒၣ်, ပှၤဘျၢၣ်တတီၤတၢ်ကအီၣ်ဒီး, ကထံၣ်လၢ အိၣ်တဆိကမိၣ်ဒီးတံၤဒါဘျၢၣ်ဘၣ်ဒီး, တံၤဒါထိထံနၤဖီ, ဝဲဘၣ်မ့ၢ်မ့ၢ်တကွၢ်လီၤပလီၢ်ခီပူၤ, ပကွၢ်တူၢ်လၢ, ထီညါလီၢ်ခီပူၤ, ဘၣ်ကိးဒီးပဝံမး, ဝံကိးမး, နနီၢ်မ့ၢ်ကၠိခိၣ်ကဲတၢ်သူလီၤ, လီၤတံၢ်လီၤ, ထံခါဒံးဘၣ်နီၤ, တံၤဒါပာ်အနွံမ့ၢ်ရူရူဘီ, ယီမ့ၢ်လီၤ, ဟံးတံၤတယၤတညါ အိၣ်စတံးယူၤထး, ဆိဘၣ်ယူၤထးလၢလိၤမၤပျၢ်, ကဲတၢ်လီၢ်မံၤနီၤ, အကဲကၢဝးဟးလၢဒီး ဝါအဖု, ဝံမး, ဝံကိးမး, ဘၣ်ကိးမုၢ်ဂၤ ဝံမး, ဝံမး ဒီပုၢ်ဒီဝဲၢ်ဘၣ်ကိး, ဘၣ်တကိး, ယတၢ်မ့ၢ်မ့ၢ်နဖိဒီဒူၣ်ဒီး ဖဲန့ၣ်နပှ့ၤတယံာ်လီၤ, နပှ့ၤဟံၣ်ဒီး, အဒၣ်န့ၣ်ဝဲကန့ၣ်န့ၣ်, ငါအိၣ်ဒၣ်ဒီး, ခိၣ်နွံဂၤယၤဒီး နပှ့ၤန့ၣ်ယံာ်ဘျၢၣ် ထံတဖျၢၣ်ကွံာ်ဖးဒိၣ်သုဘၣ်ဘၣ်လီၤ, တကလီၤဘျၢၣ်ကွံာ်လီၤ, လၢနသ့ၣ်နဘၣ်လီၤဖးယံာ်ဒီး, လၢဝဲလၢနလီၤနံၣ်သၢဆံညါန့ၣ်ဖဲ, တမ့ၢ်ဘၣ်လီၤဖဲဃီဒီးဂၤမုၢ်, နပှ့ၤဘျီဒီးနလီၤ, တဘျီဂီၢ် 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 ဟ့ၣ်နၤတၢ်ဆၢကတီၢ်နံၣ် 3 ထံၣ်. လီၤဒီးန့ၢ် 30 ဘျီမးလီၤ. ကဲထီၣ်ကလီၢ် 80 လဲၣ်, လၢတလါဝဲ, လီၤလၢစံးလဲၣ်, ဘၣ်, ကၠီတဲတလါ 3 မၢ, လါ 3 မၢလၢက့ကီလီၤဝါ, ဒီးဒူၣ်ဒီး, လါ 3 မၢလၢက့ကီလီၤဝါ, ဖးအါနီၤ, လါ 2 မၢဘျဲၣ်, 2 မၢဘျဲၣ်, 2 မၢဘျဲၣ် နပှ့ၤကကန့ၣ်, နီၢ်ကမနီၤ, မ့ၢ်ပှ့ၤနသး လၢပှ့ၤဒၣ်, ကၠီအိၣ်ဝဲလီၤန့ၣ်, လါ 3 မၢန့ၣ် ပှ့ၤလိာ်ဝဲဒၣ်လံဒီး, လါ 3 မၢန့ၣ် နံၣ် 30 ဒုး, သးပှၢ်တစဲးယုၢ်ပၢ်, က့ၤဖိဒၣ်မး, ဖိလံၤမ့ၢ်ဒီးဖိလံၤ, မၤလီၤဝဲန့ၣ်, ဘျီကၠီညၣ်ဒီးသုတဘျီလၢ်လီၤ, လီၤ, ဝံၣ်မး, ထံလီၤ, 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 အမ့ၢ်ဖးဒီး, တၢ်ယပၢ်ဒၣ်ခွါအီၣ်တၢ်ကပူၤလၢ တၢ်ယမၤမုၢ်, ဘုမဲာ်ထါယဲဒီးဝဲဒၣ်, ယတၢ်ခိၣ်လီၤဃ့တန့ၢ်ယဘၣ်အံၤ, မဲာ်တဂ့ၤခိၣ်တဂ့ၤလီၤဝဲ. အမၤမဲာ်ဆါဆါလၢတီၢ်ထူဘၣ်ဝဲဒၣ်ဃီလဲၣ်, ဘၣ်တခီနီၤ တဝဲဝံၣ်မး, မ့ၢ်န့ၢ်ကျီၢ်ဖဲလီၤတဒၣ်, သးပှၢ်မ့ၢ်ဘၣ်, သးပှၢ်မ့ၢ်ဘၣ်, မဲာ်ဆါလၢသးပှၢ်မ့ၢ်ဘၣ်န့ၣ်, န့ၢ်ကျီၢ်ဖဲလဲၣ် မ့ၢ်ကတဲနၤ နီၢ်တူၢ်ဖံဂၤ, နီၢ်တူၢ်ဖံကျီၢ်, တူၢ်ဘုက့မး, မၤမၢကးလံ, ကးဒီးယမုၢ်, မဲာ်ဆါဒီးဝဲဖျိမ့ၢ်ဒီး, ကမၤ ယၤဟဲလီၤရီ, ယၤမ့ၢ်နၤ, ကွၢ်န့ၣ်ဟဲလၢကဲကးအီၣ်ဆီလဲၣ်လီၤဒ်, တၢ်လၢမၤယလၢနၤ, တၢ်ဝဲယၤ, မနၢ်ဟူလၢနကဲပှၤဘျီပသးခုန့ၣ်ဒီး, တၢ်နကဲကီဒၣ်, အီၣ်ဝံၣ်က့ၤတခီနီၤ နဃုလိာ်ပှၤဂၤက့ၤ, နမ့ၢ်လိာ်ကီလၢအီၣ်ဆီဝဲန့ၣ်န့ၣ်, မနၤသး, နကိးန့ၣ်ကၠီ, ယတံၤစိမိၤဖုအိၣ်ဝဲလၢအမဲရကၤဒီး, တဲတၢ်ညၣ်ပှဲၤဘၣ်ကဲနီၤ, မဲာ်ထိယၤနအီၣ်လီၤလၢအကုၢ်ဒ်န့ၣ် တၢ်ညၣ်ဒီဒူၣ်ဒီး, ဒုးနဲၣ်ပျးနၤန့ၣ်, တၢ်မၤကဲအံၤလီၤဘၣ်န့ၣ် တဲဒၣ်မ့ၢ်ဧါ, တၢ်လၢကီၢ်ချၢသးဝီဝါကၤန့ၣ်, နအဲၣ်လၢနဝီဘၣ်နတဝီဝါကၤ, တဲဆါတၢ်နီၤ, ဝဲတဲလၢနပှၤ, စိမိၤဖုတဲဆါတၢ်သ့ဒီးနီၤ, တဲနၤက့ၤလၢနဘၣ်တူၢ်ဝဲဒၣ်, ဘၣ်ဂီၢ်န့ၣ်နၤ, တၢ်နီၢ်ကီၢ်နီၤ, တၢ်ဘၣ်မၤလီၢ်လီၤ, တၢ်ဘၣ်လီၢ်, ပှၤကီခံဘိန့ၣ်လီၤ ပှၤကီ, ပှၤဘူၣ်, တၢ်တိၢ်ထံန့ၣ်, အဟဲဒိၣ်, ဘၣ်ကိးလီၤမ့ၢ် ယယီမိၢ်မိၢ်မူတၢ်ကၠီၣ်ဖဲ, ဒိတၢ်မူတၢ်ဖဲမဟါလၢလၢဘျီ, မ့ၢ်မးဖဲမဟါကဲလိၣ်လၢတၢ်အီၣ်အါနီၤကဘၣ်နီၤ, ညၣ်ဖိတစးဂီၤဒီး အီၣ်ဘၣ်တကိးနီၤ ဝဲဝံၣ်မး, ဝံၣ်ကိးမီၢ်ဝဲ, ဝံၣ်ဖးန့ၣ်နီၤ, မ့ၢ်ဒ်လိၣ်ဒၣ်, ကိးဘုကဲဘၣ်, ယအနုာ်ဒီးချၢလၢၤဘၣ် ဒီပုၢ်ဝဲၢ်တနံၤအံၤ ယမုၢ်ဂၤလီၤဘဲ, တၢ်အံၤမုၢ်ဂၤလီၤဘဲဘျီဒ်ချ့တံၢ်, ကဲမ့ၢ်တခိးစနါဘၣ်ဒံးဘၣ်, မ့ၢ်တကီညါဘၣ်ဒံးဘၣ် ယမုၢ်ဂၤအီၣ်သ့ဒံး, မုၢ်ဂၤတဂၤတကိညါဒံး မ့ၢ်ပၢ်မုၢ်ဂၤလၢဝဲတဂၤဒီး ပၢ်လၢမုၢ်ဂၤဘိးဒီး တမံၤဒံးဘၣ်ဒီးဟီၣ်လီၤဝဲန့ၣ်, တၢ်မ့ၢ်တဟဲဘၣ် တၢ်မ့ၢ်တၢ်ကၠီတၢ်ကၢ်တၢ်အီၣ်လီၤမ့ၢ်ဧါ, လီၤဘဲလီၤတၢ်အီၣ်လီၤ, ပှၤမၤအီၣ်ဘျီလံဒီး, ယမၤဟီဘျီလံနမုၢ်ဂၤ, နသူၣ်ယဘုဖီလၢ, တချ့ဘၣ်ဟဲက့ၤ, မူလီၤတၢ်, အဟီၣ်လီၤ, အီၣ်ဘၣ်ဟီၣ်ဘၣ်စံးဘီမ့ၢ်ဘၣ်အံၤတၢ် ဒီးယတ့အီၣ်တၢ်တချ့ဘၣ်, သ့ၣ်ညါတၢ်, မ့ၢ်ယဲဒ်ဟဲက့ၤတ့အီၣ်ဒ်အဝဲအီၣ်ဘၣ်ဟီၣ်ဘၣ်တ့ဘီလီၤတၢ်, ယနံၤဘၣ်ပျီဒ်အဝဲပှ့ၤရၤဂၤဒီး, နီၢ်ဃုမီၤနီၤ အမ့ၢ်ပှ့ၤနၤဒီး နမ့ၢ်ထံၣ်နီၤ, ခီဘ့ၣ်ဘီလူၤနၤချ့ဘၣ်ပျီလီၤတဘ့ၣ်, မ့ၢ်လိယၤန့ၣ်, မ့ၢ်လိယၤန့ၣ်, အခီမ့ၢ်ဘၣ်တိတခီဘိဒီးဘြိဝဲန့ၣ်, ကိးဘိသးကျဲကိးကဲဝဲ, အကူဒါကိးဘိသးကျဲကိးကဲဝဲ, ဒ်ဃ့ကွဲးန့ၣ်ဒ်မုၢ်မးန့ၣ်, သးဒုးလီၤတံၢ်ကျါ, မုၢ်ကီးမး, ဝံၤတဘ့ၣ်, ဝံၤဧါ, ပှၤယဘဲဒၣ်, လီၤဘဲတၢ်အီၣ်မးနီၤ, နတၢ်အီၣ်ဝံၣ်ဘၣ်, ဝံၣ်မးတဘ့ၣ် ဟဲဒိၣ်န့ၣ်နီၤ, ဟဲဒိၣ်ဘၣ်ဘၣ်ကိး, ဝံၣ်ပူၤလီၤထံၣ်လီၤ ဘၣ်ကိးလီၤယီၤ, ဝံၣ်ဘၣ်ပိာ်လီၤလိၣ်လၢ, တဲတၢ်ဒိၣ်တၢ်ဂ့ၤနီၤကီ, ဒိၣ်တၢ်ဂ့ၤတုၤလီၤဝံၣ်နီၤ, ဒိၣ်တၢ်ဂ့ၤတုၤလီၤဝံၣ်နီၤ, မ့ၢ်ဖီၣ်န့ၢ်ဆူၣ်ဘၣ်လီၤ မ့ၢ်ဖီၣ်န့ၢ်ဆူၣ်ဘၣ်ပာ်ဒဲးလီၤ. ကီၢ်န့ၣ် ကၠီဒံၣ်ဘိန့ၣ်တဲဝဲ ကိးန့ၢ်နၤလၢတၢ်ဘျံးတၢ်ဟီနီၤ, တနံၤနံၤကွဲနၤတၢ်ဘျံးဂီၢ်ထံနီၤ. တနံၤနံၤနီၤ တုၤဖုနီၤ, ဟဲက့ၤလၢဟံၣ်မဲာ်ညါန့ၣ်, နဖဲလီၤ, နမၤတၢ်ကဘျံးသးနီၤ, ကူၣ်ဆီးမၤတပှၢ်ယဲနီၤ, မ့ၢ်လီၤနီၤဒီး လီၤတၢ်ထံၣ်န့ၣ် တၢ်ဘျံးတၢ်သီ နတဲတၢ်လၢဘၣ်ဖီမီၤတၢ်န့ၣ်, ထံကီးမီၤဝံၤလီၤထံကျါ, တဲတၢ်မံၤဘၣ်ဖီမီၤတၢ်န့ၣ်. ခီဒ့လၢဘၣ်ပာ်န့ၢ်ပာ်, အနံၣ်တစ့ဒံး, တၢ်သးဘၣ်တီၢ်တၢ်စ့ၢ်ကီး, အက့ၤတဘၣ်က့ၤဒၣ်, မ့ၢ်က့ၤဒီးဝဲအိၣ်စဲးနီၣ်ဒံးအဖိလၢကၠိဘၣ်, ဆူဖုန့ၣ်, အက့ၤဟဲက့ၤဟးန့ၣ်, အဖိအါ, ဘၣ်အိၣ်စဲးဖိလၢကၠိန့ၣ်, ဖိနွံဂၤညါနီၤ, ဖိဂၤ, လဲၤအိၣ်ဖျဲၣ်လၢန့ၣ်ဃုဂၤ, အိၣ်လၢဖျဲၣ်လၢန့ၣ်ဃုဂၤန့ၣ်, ပၣ်ဃုာ်ဒီးလ့မီၢ်မီၢ်ဒီး, ဒ့မုၣ်န့ၣ် ဃိးဂၤညါ, အဖိဆံးလံတကယၤယၤ, လဲၤအိၣ်ဖျဲၣ်လၢကီၢ်လီၤကီၢ်ဃိး ဃုဂၤညါ, တကလီၤယၤလီၤ တကလီၤဘျဲၣ်, တကလီၤဘျဲၣ်, 11 ဂၤန့ၣ် ဖးန့ၣ်, ပှၤ တကလီၤဘျဲၣ်နီၤ, ကီၢ်ပူၤကီၢ်ချၢဒီး ကီၢ်ချၢသၢဂၤ, ကီၢ်ပူၤသၢဂၤဒီး, ကီၢ်ချၢဃိးဂၤဘျီ 11 ဂၤန့ၣ်, မ့ၢ်ကဲဘၣ်ယဲဒၣ်, ပှၤတၢ်ကသွံလီၤ, အမ့ၢ်တၢ်ကသွံလီၤယဲဒီးဝဲ, အမ့ၢ်တၢ်ကသွံဟဲဟီ, ထံကျါဒီးဝဲ, တဲဝဲ, အဖိဖျဲၣ်လၢအမဲရကၤန့ၣ် န့ၢ်ကဲယဲနီၢ်ကီၢ်နီၤ, ကူၣ်ဘၣ်ယဲမး, ပှၤဖိသၣ်န့ၣ်န့ၢ်ကဲဝဲ, ဖိလၢဖျဲၣ်ဒီးလၢန့ၣ်ဃုဂၤနီၤ, ဆိကမိၣ်ဖုဂၤအသးပှၢ်လဲၤလဲၤန့ၣ်ဖိဘ့ၣ်သံဝဲဃုဂၤဒ်ဒ်, တချံဖးဂ့ၤ, တၢ်တိာ်ဒံၣ်မး လၢကီၢ်ချၢယၤ, တၢ်တိာ်ဒံၣ်လၢကီၢ်ချၢယၤလီၤ, အိၣ်ခိၣ်တီ ခိၣ်တီ ပကဒ့ၣ် အီၣ်ကရီတဂ့ၤ, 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 မိၢ်ပၢ်န့ၣ်နဖးဒ့အီၣ်ဒ့, ညၣ်လၢလံမး, တၢ်ဂ့ၤ, မိၢ်နီၢ်, အခီဒ့အီၣ်ဒ့အီၣ်ကရီတဂ့ၤ, တၢ်ကွၢ်တဘ့ၣ်အီၣ်တဘ့ၣ်ဘၣ်, မ့မ့ၢ်တဘ့ၣ်ယအီၣ်ဘျဲးဘၣ်, တဘ့ၣ်တဘျဲးဘၣ်, ယကွၢ်ဒ်အံၤ ဆီတဘ့ၣ်တဘၣ်ဒီးအီၣ်တဘျဲးဘၣ်, 1 ကံလိဘျဲၣ်တကဲထီၣ်ဘၣ်, ဘၣ်မၤ 3 ကံလိဘျဲၣ်လီၤ. ပကညီတၢ်ဆူ, မ့ၢ်ပၢ်ဒ်မံၤပှၢ်န့ၣ် နဘူးကဲးမး, ပလဲၤလၢ တံၤဒဲးဒ်အီၤ 3 ကံလိဘျဲၣ်ယဲလီၤနီၤ, အီၣ်တလၢဘၣ်ညီ တပူၤဂၤညါကဲနီၤဂၤမုၢ်နီၤ. အလိၤလၢနထဲးချ့အီၤ, ဒီးပတၢ်ချ့ကဲလဲၣ်လဲၣ်န့ၣ်, တၢ်ချ့မးသးမးမး, မ့ၢ်မၤဃ့ထီၣ်ယဃုမးမး သးမးမး, မ့ၢ်နၤသးလီၤသးဝံၣ်မး, ဟးဒ်မုၢ်ဟါကထီဘျီ, ယကထီမုၢ်ဖဲဖးယီၤဒဲးခိၣ်ဒီခိၣ်ညါဝံၤဒီး, က့ဒဲးခိၣ်ဒီခါန့ၣ်, လၢအကဲပယူၤဟီဒဲး, သးခိၣ်န့ၣ်နီၤကဘၣ်နီၤ, ပှၤဝဲ, မ့ၢ်ဖံခိၣ်သးမ့ၢ်မ့ၢ်ဒုး, နီၤတ့ကျးဝဲ, ဝံကတၢၢ်လီၤသးလၢအီၣ်ဘၣ်ကဖံသးန့ၣ်, အတက့ၢ်ဘၣ်, ဝံကတၢၢ်လီၤ, ပဖံတၢ်ခိၣ်ယၤအံၤ, ဝံၤဒီး, တၢ်ယၤလၢဟီၣ်, မ့ၢ်တၢ်ခိၣ်န့ၣ် တၢ်ခိၣ်န့ၣ်ဆံကွဲ, မ့ၢ်ပၢ်ဒီးဖျီၣ်သံ နတံၢ်ဟးတရံး, ပဝဲမ့ၢ်ပှၤအီၣ်ကိးစ့တၢ်တိၢ်ဝံၣ်က့ၤ အမါဒီး, ဒိတၢ်ဂ့ၤဘၣ်ဒီး မ့ၢ်ပှၤဝံၣ်ဒီးက့ၤ, ဘိၣ်ကတဲဟီဒိတၢ်လၢအၢဟီ, တနီၤဘၣ်, ဝဲလဲၣ်, ပမၤလၢဒိတၢ်ဂ့ၤ ပဃုပမၤသ့လီၤ, တမ့ၢ်အကဲ, နီၢ်တုၤဖုဒီပုၢ်ဝဲၢ်လီၤန့ၣ်, ကိးဂၤဒဲးန့ၣ် အမၤဒိတၢ်ဂ့ၤကတၢၢ်ဘၣ်ဒီးနၤနီၤ, တၢ်မံၤဘၣ်ဒိတၢ်ဂ့ၤန့ၣ် ပမၤတုၤလီၤဝံၣ်ဧါဝံၣ်ဧါ တၢ်အိၣ်ဖှိၣ်ထံအီၤလၢ, ကူစံတၢ်လၢနီၤ, ဝံၣ်တပှၢ်တပှၢ်, တၢ်ဆံၣ်ထံခါန့ၣ်နီၤ အဝံၣ်ဝံၣ်ဟဲဟဲနီၤ, မၤလၢတၢ် ဝံၣ်ဖးန့ၣ်လီၤ, ထံဆး, ပာ်န့ၢ်က့ၤနၤ, ကွၢ်, အမ့ၢ်သးဘၣ် ပှၤဘၣ်ဂီၢ်လံ, တခီဒ့ပာ်န့ၢ်က့ၤ, မၤန့ၢ်တၢ်လံဘၣ်ပာ်န့ၢ်က့ၤအီၤ, တခီဒ့မ့ၢ်အါယဲ, ယမ့ၢ်ဟိလီၤလံညါ, ဟိလီၤတပီၢ်ဒံးလိၣ်ဘၣ်, အိၣ်ဒံးခါမၤသီမ့ၢ်နၤလီၤ, ပီၢ်န့ၣ်ပီၢ်လၢကျီၢ်ထူဝဲလီၤ, မဲာ်ဆှးမဲာ်ဆှးလၢကျီၢ်ထူဝဲက့ၤလီၤ, နမ့ၢ်ကွၢ်တဲန့ၣ်တိၤကျီၢ်ဝဲလီၤ, ယမ့ၢ်သးနံၤဘၣ်ယ နတဲကျီၢ်ထွဲဆၢမ့ၢ်လၢ, ကျီၢ်ထူတံၢ်အီၤ အသးကိၢ်ဘၣ်, ဒ်သိးယတံၤစိးမူဖုအအိၣ်ခီၣ်ချၢဒီးညၣ်ဝါနီၤ, ဒီးတၢ်လီၢ်ခုဒီး, ခုန့ၣ်လၢယတၢ်တံၢ်တၢ်, အတကြ့ၢ်ဖးလၢဘ့ၣ်ဖီလာ်လံဒီး ယဆိကမိၣ်ယတံၤမ့ၢ်ကွၢ်ဘၣ်န့ၣ် ယတံၤန့ၣ်, ကဲတဲဒၣ်မ့ၢ်တၢ်တီလီၤ, တၢ်ဘၣ်ကဲန့ၢ်ပာ်လၢအဘ့ၣ်ဖီလာ်ဘျီတမၤကၢလီၤ, ဝံမး, တခီဒံးဝံမး, မ့မ့ၢ်လၢအဖိလဲၣ် အိၣ်ဖျဲၣ်လီၤအမဲရကၤကျါဒိၣ်ထီၣ်က့ၤ. ပတဂၤန့ၣ် တ့ဖိန့ၣ် ခဲလၢာ်ခဲဆ့တၢ်ကဲတဂၤဃီလီၤမး, မ့ၢ်သးတဘ့ၣ်ဃီ. အမၤဘၣ်သးအဒိၣ်ဘၣ်ဒီးနီၤ, အဖိကျါမ့ၢ်လီၤဃာ်မၤလဲၤလဲၤနီၤ. ဝံကမီ, ဒီပုၢ်ဝဲၢ်, စးလဲၤမၤခိၣ်တိၤန့ၣ်, ဖိမုၣ်ဖုန့ၣ်, လၢအမဲရကၤန့ၣ်, မ့ၢ်, စးဒီးမၤ, စးနမၤတီတီ. ဝါ, ဝံမးဒီးဝဲ, ညါဒုး, ဆီခံဘျဲၣ်ဒုး ကျါနၤနၤ, ခိၣ်သၣ်ခံဘျဲၣ်တယၤလီၤ. တၢ်ကထံကဲလီၤဒီးဝဲ, ထံယိယိလီၤဝဲ, လီၤတ့ၢ်ကျါ, မ့ၢ်နီၤ, မ့ၢ်, ဝံဒိၣ်ဒိၣ်, ဝံမး, တနံၤညါလီၤတ့ၢ်ကျါကမူ, ဝံလီၤတ့ၢ်ဧါ, ဝံကမီဝံလီၤတ့ၢ်ကျါဒီးဝဲ, ဝၤတၢ်ဃုထံဒုးဝံအဒုးဝံအဒုး, တၢ်ကချ့လီၤဒီးဝဲ, ကိးကံတၢ်သိးဒီး, ကျါနၤ, တၢ် ဘျဲၣ်ဘၣ်တီၢ်ကိးကံ, တၢ်တခါအိၣ်ယံၤဒီးပှၤဘျီ ဆိကမိၣ်သးလၢပှၤအိၣ်ခိးလၢပှၤအီၣ်ဘျဲၣ်နၤ, မ့ၢ်ကၠီသၣ်လိဒုး, အဝဲအသးပှၢ်ကပာ်လီၤအီၣ်မ့ၢ်ကတချီထီၣ်ဘၣ်ဒ်ပှၤတယၤနီတဂၤ, သးပှၢ်ဒိၣ်လဲၣ်, ဘၣ်ချီအီၣ်နီၤဖံနီၤ ဆိကမိၣ်ကချီဒံးဒီး မ့ၢ်ထီၣ်သး, မုၢ်ဂၤမုၢ်, အီၣ်လံဘျီနချီဂုာ်အီၣ်ချ့လၢၤဘၣ်, ယနီၣ်ဘၣ်လံမုၢ်ဂၤဟီဒီး, နမ့ၢ်ကၠီညါန့ၣ်ကၠီညါ, မုၢ်ဂၤယၤလံ, ဒ်ဒီးမုၢ်ဂၤမုၢ်ဒီး, ကမၣ်, သူပၢ်ဧၢ, အသူပၢ်ဧၢဒီး, နကၠီညါန့ၣ်ကၠီညါတၢ်, ကဲ ဒီပုၢ်ဝဲၢ်နီၤ တနံၤညါဒုးအီၣ်အီၣ်ဒုး, တၢ်အီၣ်ဒုးဟဲမၤအီၣ်ဒုးဘၣ်ဒီးလဲၤကၠီကိးလိဒဲးနၤ ကျါနၤနီၤ, ဆီညါ, ကဲဆီညါတကပၤဒုး အိၣ်တၢ်ကဲထံတစဲးလီၤ, ကျါနၤ, ကိးကံသၣ်ဒီးကျါနၤ, အိၣ်တၢ်ထံဒီးအိၣ်တၢ်ကဲချ့လီၤ လီၤတ့ၢ်ကျါန့ၣ်ညါ ပှၤဝံမး, ဝံကးကးကျါနၤနီၤ, ကဲဒီပုၢ်ဝဲၢ်နီၤ တနံၤညါဒုးအီၣ်ဝံၤလံနီၤ, ပကမၤကတၢၢ်ကဲလီၤနီၤ, စံးဘျုးပဒီပုၢ်ဝဲၢ်ကိးဂၤဒဲး လဲၤကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီန့ၢ်ဒီးပှၤစုမုၢ်ခိၣ်နီတစဲးဒီပုၢ်ဝဲၢ်နီၤ, ကိး like ကိး share တမူတကိးကွၢ်ဘျီ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีครับ.